FS Karen History YouTube channel. ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်အဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ. တၢ်တဟါညါဒုး ပဟဲတိၢ်နီၣ်လိာ်ကဒီးသးဒီး FS Karen History ဒီးလံနၤနီၤ. အဃိန့ၣ် တၢ်တဟါညါဒီး ပကဟဲတဲကဒီးလၢ ဖးကၠီပှၢ် ဖးကၠီပှၢ်နၤနီၤ. အကဲဒၣ် 28 ကူးနီၤ. တၢ် 28 ကူးန့ၣ်နီၤ ကမၤသးဒ်လဲၣ်, တမံၤမံၤတမံၤမံၤဒီး တချုးလၢပလဲၤလၢတၢ်တဲတဘၣ်ဒီး အဲၣ်ဒိးတဲကဒီးတစဲးဖိနၤနီၤ. တၢ်မ့ၢ်တဲလၢညါတဘျီလံ တနီၤနီၤဒီး မ့ၢ်သးပ့ၤနီၣ်ဝဲဟီဒီးတယၤတဘၣ်ဘၣ်. အဃိန့ၣ် မ့ၢ်ဘၣ်ဃးလၢယ Facebook အ page ပူၤန့ၣ်နီၤ တနီၤနီၤဟဲထဲ message သ့ၣ်မ့ၢ်ဂ့ၤ, ဒုးနဲၣ်စ့မုၢ်ကျၢၢ်သ့ၣ်မ့ၢ်ဂ့ၤ, ဟဲဆှၢတၢ်ကလုၢ်သ့ၣ်မ့ၢ်ဂ့ၤ, အဃိန့ၣ် ဟဲထီၣ်န့ၢ်အီၤလၢယိၤကျိာ်, ယိၤကျိာ်တခါန့ၣ် အတမ့ၢ်ယစံးဆၢနသုဘၣ်နီၤ ဒီပုၢ်ဒီဝဲၢ်ဖိဒိၣ်ကၢ်လံၤသ့ၣ်, တမ့ၢ်ယစံးဆၢနသုဘၣ် တၢ်ခါန့ၣ် ဟဲထီၣ်လၢ message auto လီၤ. သုမ့ၢ်အဝဲဒၣ်ထဲ message ဘျီလၢသ့ၣ်မ့ၢ်ဂ့ၤ အကစၢ်ကဟဲထီၣ်န့ၢ်နသုလီၤ. အဃိန့ၣ်ဒီး တမ့ၢ်လၢယၤဘၣ် တနီၤနီၤဒီးသူၣ်ဒိၣ်သးဖျိးထီၣ်ယၤအိၣ်ဒီးတနီၤဒီး, အဃိန့ၣ် ဝံသးစူၤလီၤနၤနီၤ တဲဒုးတဲမးမၤယဲလဲၣ်. အဃိန့ၣ် မ့ၢ်ဘၣ်ဃးဒီးလၢသရၣ်ကၠီၤထ့လီၢ်လံၤသ့ၣ်မ့ၢ်ဂ့ၤ, မိၤဆိဖါလၢသၣ်, တၢ်တဲလၢအပူၤကွံာ်လၢယဒုးလံက့ၤသ့ၣ်တဖၣ်န့ၣ်သ့ၣ်မ့ၢ်ဂ့ၤနီၤ ဒီပုၢ်ဒီဝဲၢ်သ့ၣ် တနီၤနီၤမ့ၢ် တဲက့ၤလၢအသီတဘျီ မ့မ့ၢ်အပာ်လီၤက့ၤလၢအသီတဘျီ, တၢ်ခါန့ၣ်ခါဒ်ယပာ်တသ့ဒံးဘၣ်နီၤ ဘၣ်သ့ၣ်ဒ်မ့မ့ၢ်ဒ်သိးလၢ မ့ၢ်က့ၤဟးဘၣ်လၢတၢ်လီၢ်ယံၤမးဒီး တဲတၢ်လၢပျၢၤမ့ၢ်တချုးမး ကပာ်လီၤက့ၤလၢအလီၢ်လံၤသ့ၣ်တဖၣ်န့ၣ်မ့ၢ်ဒ်နီၤ. အဃိန့ၣ်ဒီး မံၤမ့ၢ်ဒီး ပတဲအါတၢ်တလၢလံ. အဃိန့ၣ် ပတမၤယံာ်မၤနီၢ်ပသးလၢၤဘၣ်နၤနီၤ ပကလဲၤလၢတၢ်တဲလီၤနၤနီၤ. ပှၤနၤနီၤ ဖဲန့ၣ်တဘျီန့ၣ်နီၤ ဖးကၠီပှၢ်န့ၣ်နီၤ တၢ်တဲဝဲဒၣ်မံနီၤ မံ မံမံမုၢ်ဝါထီၣ်ကဒီးတဘ့ၣ်နၤ, မုၢ်ဝါထီၣ်ကဒီးတဘ့ၣ်န့ၣ်နီၤ အမါန့ၣ်ဖီထီၣ်နီၤ မ့ၤဖိထံဖိကတဲာ်ကတီၤထၢၣ်ဖိမီၤဖိအီၣ်မ့ၤအီထံဝံၤဒီး ဖးကၠီပှၢ်န့ၣ်လဲၤဝဲလၢအသ့ၣ်ခိၣ်ဟံၣ်နၤ, လဲၤတုၤဒီးဖဲအသ့ၣ်ခိၣ်ဟံၣ်န့ၣ်နီၤ တၢ်တဲဖဲအသ့ၣ်ခိၣ်ဟံၣ်ခီၣ်ထံးန့ၣ် ပှၤအပၢ်ဒိၣ်န့ၣ် ကတဲာ်ကတီၤဘၣ်နၤလ့ၣ်တခိၣ် ဒီးပှၤနီၣ်လ့ၣ်ဖိခံဂၤနၤနီၤ. တဘျီဒီးအပၢ်ဒိၣ်တဲအီၤ ဖျီၣ် ဖိခွါဒိၣ် ဟဲတုၤလံမးဘၣ်တဲ ဟဲတုၤလံအပၢ်ဧၢ ဒိၣ်ဒၣ် မံၤမ့ၢ်ဒီးကဖျိဆိဒီးတပဲဒီးနီၤ. တဘျီန့ၣ် အဝဲဒၢထီၣ်ဒီးလ့ၣ်လီၤဒီး လဲၤဒီးဆူနၤ, လဲၤဒီးလဲၤ, လဲၤဒီးလဲၤ တနံၤဘၣ်တနံၤ တသီဘၣ်တသီနၤ. အဃိန့ၣ် ပမ့ၢ်တဲလၢဖုၣ်န့ၣ် လဲၤတုၤမးဒၣ်ဖဲဖါတံၢ်မိၤဆိတဂၤန့ၣ် အဒူအတဝီန့ၣ် ကဘၣ်ဖဲန့ၣ် မူထူၣ်ခါယံလီၤ မူထူၣ်ပှ့ၤလံကံနၤနီၤ. လဲၤတုၤလီၤဖဲတဝီခိၣ်ထီၣ်လီၤပုၢ်ဒ့ခံဂၤန့ၣ် တၢ်တဲဝဲဒၣ် ကဲတၢ်တဲအီၤကၠီဧၢ မံၤမ့ၢ်ဒီးဟဲဆှၢနၤတုၤဖဲလဲၣ်နီၤ ကက့ၤဆိဒီးပဲဒီး တၢ်ဖံးတၢ်မၤအိၣ်ဒီးယဲတၢ်တဲအီၤ ဒီးဖးကၠီပှၢ်တဲအီၤ ဘၣ်နီတမံၤအပုၢ်ဒ့တဲဝဲ ခဲကဲဒီး တုၤလၢတဝီခိၣ်ထီၣ်လံဒီး ကၠီလဲၤလီၤသ့တၢ်တၢ်လီၤ တဲဘၣ်နီတမံၤက့ ဒီးက့ၤဒီးက့ၤမ့ၢ်မူနီၢ်နီၤ တၢ်တဲအီၤ တဲကတၢၢ်လီၤကၠီပှၢ်န့ၣ် လဲၤလီၤဖဲဒူပူၤတဝီပူၤနၤ, လဲၤလီၤတုၤဒီးဖဲဒူပူၤတဝီပူၤန့ၣ် ဒီးပှၤသူၣ်က့သးပှၢ်ဒီးမုၢ်လံၤမုၢ်ပှၢ်နီၤတံၢ်ပျီၣ်ဟီလီၤ ဖိဒိၣ် ဖိလီၤဒိၣ်ဖု ဟဲတုၤလံမးဒၣ်အံၤ ဖိလီၤ နပၢၤမၤတၢ်လီၢ်ခံတဂၤလီၤမးဘျီညါအံၤ ပၢၤတၢ်လီၢ်ခံတဂၤ မုၢ်ဂၤသ့ၣ်ဖါတံၢ်သ့ၣ် ဒိၣ်ဖုသ့ၣ်ဒိၣ်မုၢ်ပှၢ်သ့ၣ် ပှၤတၢ်အံၤတၢ်တီညါအံၤဒီးတချုးတဒါဘၣ် က့ၤလီၤလၢကစၢ်ဒူကစၢ်တဝီန့ၣ် ပှၤ ဟဲစဲးခံကဲးနၤဧၢ. အဃိမံၤမ့ၢ်ဒီး တဲသကိးလၢခံသ့နီၤ တၢ်ဆၢကတီၢ်မ့ၢ်အိၣ်မး ခါခါကလဲၤဆိဝဲကဲတဝီသးပှၢ်ဟံၣ်တပဲာ်ဖိ န့ၣ် တဘျီန့ၣ် ဖးကၠီပှၢ်န့ၣ်လဲၤ အဝဲလဲၤ လဲၤလဲၤတုၤဖဲတဝီသးပှၢ်ဟံၣ်ခီၣ်ထံးလီၤ ကိးကၠီ ဝ့ၢ်ဖါတံၢ် ဝ့ၢ်ဖါတံၢ်ဧၢ, ဖါတံၢ်အိၣ်လၢဟံၣ်ဧါ. တကၠိဖိဒီးဖါတံၢ်အီၤတဲ အိၣ်အိၣ် မတၤတဂၤလဲၣ်ဒၣ် ဟဲကိးဒၣ်န့ၣ်. တဘျီန့ၣ် အဖိမုၣ်မုၣ်နီၤပှၢ်န့ၣ် ဟဲတၢ်လံနၤ ဟဲထီၣ်တဲကျဲတကျဲကွၢ် ကၠီနၤလီၤမးတဲဝဲ. ဒီးပၢ်တဲအီၤမၤလီၤဖိမုၣ်နီၤ အတဲဝဲကၠီပှၢ် ကၠီပှၢ်တဲဝဲ ကၠီပှၢ်ဖဲလဲၣ်. ဒီးကၠီပှၢ်ဒီးအိၣ်ဒီးပှၤဂၤလဲၣ် ဒီးကၠီပှၢ်အိၣ်တဂၤလၢညါတဂၤဃီဖဲ အလဲၤမၤစၢၤဝဲဒၣ်ဖါတံၢ်မိၤဆိန့ၣ် ကၠီပှၢ်တဂၤန့ၣ် ဒီးဖျီဟဲက့ၤတုၤလံဧါ. ဒီးသ့ၣ်ညါဟဲက့ၤတုၤတုၤ ဟဲက့ၤမ့ၢ်တုၤဝဲကိးကၠိတၢ်ဘၣ်ပၢ်တဲဝဲ. နဲတၢ်န့ၣ်မ့ၢ်တၢ်တဂၤဃီယဲၢ် ဖိမုၣ်နီၤပၢ်တဲ. ဒီးကၠီပှၢ်တဂၤန့ၣ်ဒီး အဒိၣ်ဖုသ့ၣ်တဖၣ်န့ၣ် တၢ်တဲဝဲဒၣ်က့ၤလၢကစၢ်ဒူကစၢ်တဝီတမ့ၢ်ဧါ. သ့ၣ်ညါက့ၤဟဲက့ၤလံဧါသၢ. တဘျီ မ့ၢ်ဟဲထီၣ်ဟဲထီၣ်ယပုၢ်တဲဝဲ. တၢ်တဲကၠီ ဟဲထီၣ်လံပုၢ်တဲဝဲ. ဝါ တဝီသးပှၢ်ဖိမုၣ်န့ၣ် သူၣ်ခုသးခုဒီးဝဲထံၣ်ဖးကၠီပှၢ်တဂၤန့ၣ်နၤ. တဘျီဖးကၠီပှၢ်လဲၤထီၣ်တုၤ ဒီးဖျီဖိဒိၣ်နၤအံၤ နဟဲက့ၤတုၤဒီးစ့လီၤတၢ်န့ၣ်ဒ်ဒဲး ဘၣ်သ့ၣ်ညါတၢ်ခိၣ်တၢ်ခံလီၤ. ဟဲက့ၤန့ၣ်တသီခံသီဒ်လဲၣ်ဖါတံၢ်ဧၢ ဒိၣ်ဒၣ်ဟဲက့ၤတုၤန့ၣ် တအိၣ်ဘှံးတအိၣ်သါဘၣ်ဘၣ် ပှၢ်ဒီးလၢသးဒိၣ်ဖုသၢန့ၣ် ဒီးအဖိအမါန့ၣ်ဒၣ်ပှၢ်သၢန့ၣ် ဟဲဒီးမဲာ်ထံမဲာ်နိ မၢသးဟဲလူၤက့ၤနၤအဝၤ တၢ်တၢ်လီၤမၢ်တဘျုးနံၤတဘျုးသီလံ. အဃိန့ၣ်သးဘၣ်ဟဲကရီတဲဝဲ မၤဘၣ် နက့ၤလီၤန့ၣ်ဒ်မုာ်ဝဲသ့ ပျီၢ်ဝဲသ့ဒီးဖိဒိၣ် မုာ်ပျီၢ်ဂ့ၤဒီးက့ၤလီၤထံၣ်မိၢ်ပၢ်ဟံၣ်ဖိဃီဖိလၢတၢ်တဲဖါတံၢ်နၤ. ကဲတၢ်တဲဖါတံၢ်မ့ၢ်ဘၣ် ပှၤ သးအဲၣ်ဒိး ဃ့နၤတၢ်တမံၤနၤ. ဒီးဃ့ဒီးမနုၤလဲၣ်. ပှၤမ့မ့ၢ်လၢဖိမုၣ်ဒ်သ့ၣ်ညါယဲနၤ ဖိမုၣ်န့ၣ်လဲၤဘျၢၣ်န့ၢ်ဝဲထံဖိနိဖိ ဟဲက့ၤကၠီၤလီၤန့ၢ်ဖးကၠီပှၢ်န့ၣ် ပှၢ်ပှဲၤဒီးတၢ်မဲာ်နံၤမဲာ်အ့နၤ သူၣ်ဖှံသးဖှံနၤ. ပှၢ်ဖးကၠီပှၢ်တဲအီၤ နမ့ၢ်ဘၣ်ဖါတံၢ်ဧၢ ဒီးပှၢ်သးဟဲတၢ်တၢ်တနံၤညါ သးလီၤဘဲတၢ်လဲၣ်နၤ မ့ၢ်နဆီဖိဝါအိၣ်တီၢ်နီလိာ်ယၤနၤ မ့ၢ်ဆွံဖိမနုၤဖိန့ၣ်. ပှၢ် တဘျီဒုတဝီသးပှၢ်တချုးတဲဒီး အဖိမုၣ်တဲ အိၣ်အိၣ်အိၣ်ကၠီတဝဲဒၣ်, တဘၣ်တၢ်နီတမံၤဘၣ် ဆီဖိဝါအိၣ်ဝဲဒၣ်ဟါန့ၣ် အပှၤလိၣ်ဝဲလဲၣ်, လၢကသူဟီဘီၣ်န့ၣ် အိၣ်တီၢ်ဒံးတဝဲ ဘၣ်နီတမံၤ တၢ်တိၢ်တၢ်ဂ့ၤတၢ်ဒိးတၢ်လၢညါထံန့ၣ် အိၣ်ပာ်စဘၢၣ်စၢၤလီၤ. တဲကတၢၢ်လီၤ အံၤ ယကကဲခွဲးလီၤပာ်စၢၤန့ၢ်နၤဒံး. တဘျီန့ၣ် အပၢ်န့ၣ်ကွၢ်ထီၣ်ဘျး တဘျီဒီး ပၢ်ကၠီပှၢ်န့ၣ်နီၤ, တဲတကိးဒီးတဝီသးပှၢ်န့ၣ် တဖျၢၣ်ဖိလီၤ တဝီသးပှၢ်ဖိမုၣ်န့ၣ် ကတဲာ်ကတီၤပာ်တၢ်အီၣ်တၢ်အီဝံၤလီၤဒံး တၢ်တဲအီၤကၠီဧၢ, ကတဲာ်ကတီၤပာ်ဝံၤလံတဝဲဒၣ် အိၣ်ဒီးသ့စုအီၣ်မ့ၤလီၤ. ဝံၤဒီးဖါကၠီပှၢ်တဲအီၤ ကဲဖါတံၢ် မ့ၢ်မ့ၢ်အီၣ်ဆိမ့ၤပဲာ်ဒီးနီၤတံၢ်ဧၢ, တဝဲ. တဘျီန့ၣ် ဖါကၠီပှၢ်န့ၣ် လဲၤသ့ဃၢၤစု လဲၤသ့ဃၢၤခီၣ် ဆ့ၣ်နီၤအိၣ်ဝဲမ့ၤနၤ, ဆ့ၣ်နီၤအိၣ်ဝဲမ့ၤဒီး တဝီသးပှၢ်ဖိမုၣ်န့ၣ် ဆ့ၣ်နီၤကွၢ်ကၠီပှၢ်မ့ၤလံတက့ၢ် အိၣ်ခိးဝဲဒၣ် တၢ်တဲပှၤတမှံဟဲတုၤယဲဒ် ဘၣ်မၤန့ၢ်တၢ်သ့စုမနုၤက့သၢ ခိးဒၣ်မူမူနီၢ်နီၢ်ယံလီၤတၢ်န့ၣ်. တဘျီန့ၣ် ဖါကၠီပှၢ်န့ၣ် အီၣ်မ့ၤပှၢ်သးလီၤကတ့ၤကၠီန့ၣ်, ပှၢ်အီၣ်အီၣ် ပမ့ၢ်တဲလၢဖုၣ်န့ၣ် အီၣ်ဝံၤ, အီၣ်ဝဲဝံၤဘျီဒ် ဟဲက့ၤထီၣ်ဆ့ၣ်နီၤတဲတဝီသးပှၢ်ဃဲဃဲ တဝီသးပှၢ်တဲအကဲဖိဒိၣ်, ဖဲလဲၣ်တမံၤမံၤမ့ၢ်မ့ၢ်တ့ၢ်ဒၣ်နဟဲတုၤဒၣ်မူထူၣ်လံဒီး ပှၢ်နၤ အံၤန့ၣ်ကမ့ၢ်တဲာ်ဒံးဖါတံၢ်တနၤဧါ, မ့ၢ်တၢ်ဖဲလဲၣ် ပှၢ်နၤတၢ်တဲအီၤဖါတံၢ်ဧၢနၤ ဘၣ်သးမံတ့ၢ်ဒံး ဘၣ်သးမံတ့ၢ်နၤ လၢသးဒိၣ်ဖုတဖှဲးန့ၣ် အလဲၤန့ၢ်ပှဲၤနံၤပှဲၤသီလံလဲၣ်နၤတၢ် စးထီၣ်မ့ၢ်တၢ်ဟဲမံတ့ၢ်ဖဲတနၤန့ၣ် မုၢ်ဝါထီၣ်တၢ်လဲၤက့ၤန့ၣ် ဘၣ်ယၤမ့ၢ်ကွၢ်ဝဲခီတၢခံသၢ အပှၤဘူးထီၣ်ထီၣ်ဘးလၢဒီနွံလံ တၢ်တဲအီၤဖိဒိၣ်, ထီၣ်ဘးဒီနွံလံနီၤ ဒီးတၢ်န့ၣ်အလဲၤထီၣ်ပၠးကျဲခဲလၢာ်ဘိဘိလဲၣ်နၤ, အလဲၤထီၣ်ဖဲတၢ်လူၢ်တတီၤအံၤ တဝဲသးကလဲၤနဲၣ်ပၠးနၤကျဲကုကုန့ၣ်, နမ့ၢ်ဘၣ်သးလဲၤဟီဒ်န့ၣ်, နမ့ၢ်ကလဲၤဟီဒ်န့ၣ် သးကလဲၤနဲၣ်ပၠးနၤကျဲ နလဲၤပၠးန့ၣ် ကျီၢ်ခီလီၢ်ဖျါလီၤတၢ်တဲအီၤ ဒီးတၢ်န့ၣ်မ့ၢ်နမံတ့ၢ်ဒီးဖါတံၢ်ဝဲနီၤ မၤက့ၤခဲအီၤဘၣ်လဲၣ်ဖိဒိၣ်, မၤခဲဂီၤဒီး ဘၣ်သးမၤခဲဂီၤဒီး ဘၣ်သးမၤခဲဂီၤနၤဖါတံၢ်ဧၢ, တၢ်လဲၣ်န့ၣ် သးသူၣ်ကိၢ်သးဂီၤလၢသးဒိၣ်ဖုတဖှဲးန့ၣ်ဒီး ပှၤလဲၤလၢန့ၣ်တဖှဲးန့ၣ်က့ၤတဝဲ, အဃိန့ၣ် သးဘၣ်လူၤလၢချ့လၢဆိလီၤ မ့ၢ်ချုးအတချုးခံဒ်တၢ်န့ၣ် သးတဲလီၤတံၢ်တဘၣ်ဘၣ်နၤ ဒီးဖါဒိၣ်, အိၣ်ဒီးဖိဒိၣ် အဂ့ၤဒီးတမံၤယဲၢ်တံၢ်တဲ, နမ့ၢ်သူၣ်ကိၢ်သးဂီၤလၢပှၤဂုၤပှၤဂၤဂီၢ်ယဲၢ်န့ၣ် မၤစၢၤတၢ်ယဲၢ်န့ၣ် ပှၤန့ၢ်ဘူၣ်တပှၢ်လီၤနၤတၢ်တဲအီၤ, ဒီးမံၤမ့ၢ်ဒီးမ့ၢ်လိၣ်ဘၣ်လီၤတိၢ်လီၤဆီဒီးမနုၤ လီၤတိၢ်လီၤတဲာ်မနုၤလဲၣ် လိၣ်ဘၣ်လီၤဒီးမနုၤလဲၣ် ကဲတဲပၠးလၢတဝဲ, ဖါတံၢ်နာ်က့သ့ၣ်ဒီး တသ့ဖဲအသ့န့ၣ်ဒီး ဖါတံၢ်ကမၤစၢၤထီၣ်ဝဲနၤ တဘျီန့ၣ် ကၠီပှၢ်တဲအီၤကဲ, တမ့ၢ်ဘၣ်ဖါတံၢ်တဝဲဒၣ်, ခါခါဒ်ပှၤနၤ သးမ့ၢ်ဃ့နၤဒီးအတိၢ်အနၢ်ဘၣ်နၤက့နၤဧၢ ဖါတံၢ်တဝဲ, အလါနၤဖိဒိၣ်, လိၣ်အတိၢ်အနၢ်ဘၣ်ဖါတံၢ်ဘၣ်လဲၣ်, တၢ်ဘၣ်နီတမံၤဘၣ်ဖါတံၢ်မၤမ့ၢ်သ့န့ၣ် ဖါတံၢ်မၤတၢ်တၢ်တၢ်လီၤ, အဃိန့ၣ်ဒီး လၢညါနဟဲမၤစၢၤဖါတံၢ်န့ၣ် အဒိန့ၣ်ဒ်နတဃ့ဘူးလဲၣ်ဘၣ်အဃိန့ၣ် တဘၣ်တၢ်နီတမံၤဘၣ် တဲသ့တဝဲ လီၤဘၣ်လီၤဒီးမနုၤလၢတၢ်န့ၣ် ပှၤတဝၢ်သးကလဲၤလၢကျဲဒ်သး အဝဲဒၣ်ထံသးဖှံခဲန့ၣ် တအိၣ်ဘၣ်နၤ, မၤနီၢ်နီၢ်သးနီၢ်တစဲးဖိတမှဲးဖိကသ့ဒီးယၤဖါတံၢ်, အီထံသးဖှံဧါ ဒီးနလိၣ်ဘၣ်ညီပှဲၤကိးလဲၣ်နၤတၢ်ဖိဒိၣ်, လဲၤတဂၤယဲဒ်အအါပၠးလဲၣ် တမ့ၢ်အီလၢမူလီၤဒီးမၤဖဲခံကိၢ်သၢကိၢ်ဘၣ်လဲၣ်, အဖိမုၣ်တဲ ကၠီတဝဲဒၣ် နမ့ၢ်လိၣ်ဘၣ်ခံကိၢ်သၢကိၢ်န့ၣ် သးကလဲၤမၤထီၣ်ဝဲ, တဘျီဖိမုၣ်န့ၣ် က့ၤဝဲနုာ်ဖဲဒဲကၢပူၤက့ၤထၢန့ၢ်အပၢ်ကျိၣ်ဖးက့န့ၣ် ပှဲၤဘၣ်ပှဲၤဘၣ်သ့ၣ်ညါဘၣ်, က့ၤဒီးပာ်အိၣ်ဒၣ်ယကလဲၤပှ့ၤဆိန့ၣ် ဖါကၠီပှၢ်သ့ဒ်နီၤ တဝဲဒၣ်, မၤတၢ်ဆ့ဂၤကညီဆ့မုၢ်ဝါတဘ့ၣ်, ကံၣ်လီၤတူၢ်တူၢ်တူၢ်ဖဲတၢ်ခိၣ်ချါန့ၣ် ကံၣ်ကံၣ်ကံၣ်လီၤမၤတဖျၢၣ်ဖိဟဲက့ၤလံ ကပၢၤဆူကန့ၢ်ယွၤနၤဧၢနၤ, ဟဲက့ၤထီၣ်ညါကိးကြၢးကိးကြၢးပှၢ် ထိးဝဲဒၣ်ဆ့ကၤပာ်ပဲာ်ပာ်ပဲာ်ဝံၤလီၤ အံၤတဝဲကၠီ, ပှ့ၤနၤခံကိၢ်သၢကိၢ်ညါက့ၤနၤ, တၢ်တဲအီၤတၢ်ဘျုးနီၤဒ့မုၢ်, တလိၣ်ဘၣ်တၢ်တဲအီၤကၠီ, ပှၤနၤဂၤပှၤကညီဒ်သိးသိးဒီး လၢတၢ်ဘျုးတၢ်ဘျဲးတၢ်တဲအီၤ ပှၤ, တဘျီဖါကၠီပှၢ်တဲအီၤ ဒီးဖါတံၢ်မံၤမ့ၢ်ဒ်ပှၢ်ဘၣ်ဒီးမၤယံာ်မၤနီၢ်သးတသ့လၢၤဘၣ်နၤ, အဃိန့ၣ်လဲၤစိဝဲကျဲလၢတၢ်ခိၣ်ထီၣ်ထံၣ်မီၤနၤဖါတံၢ်သ့တၢ်, ဟးသ့သ့သ့တဝဲ, တဘျီတဝီသးပှၢ်ဖိမုၣ်တဝဲ ပၢ်ဧၢ, သးကလဲၤပၠးနခံတဂၤယဲတဝဲ, ဒီးဖိပၢ်ခဲန့ၣ်လဲၤဆှၢဖါကၠီပှၢ်နၤ, အဝဲလဲၤ လဲၤလဲၤလဲၤတုၤဒီးဖဲသဝီခိၣ်ထီၣ်ဘျီန့ၣ် ကထီၣ်ဖဲပှၢ်ပူၤန့ၣ် အံၤတၢ်တဲအီၤကဲဖိဒိၣ်, လဲၤပၠးကျဲတဘိနီၤထံၣ်တဲ, နလဲၤပၠးန့ၣ် နထံၣ်ဝဲဒၣ်ကျီၢ်ခီၣ်လီၢ်မနုၤခီၣ်လီၢ်ဒီး နတိၢ်လီၤတၢ်တဲအီၤ, ဘၣ်ဆၣ်သနာ်က့ဒ်သးနာ်လၢနလဲၤဃုအဝဲသ့ၣ်သ့ၣ်ကဘၣ်လီၤ, ဘၣ်မနုၤနနာ်သ့ၣ်ဘၣ်ဃးနတၢ်လဲၤခီဖျိလၢခ့ပူၤလၢပှၢ်ပူၤ, ဘၣ်ဃးတၢ်သ့တၢ်ဘၣ်လၢတၢ်ချၢဒီးတစဲးတမှဲးဒီး တသ့ဒိၣ်သ့ဆံးဒီး ဖါတံၢ်ဒ်နာ်အီၤနၤဘူးလီၤ, အဃိန့ၣ်ဒီး ဖိဒိၣ် နမ့ၢ်လဲၤနမ့ၢ်နပူၤချဲးဒၣ်ခိၣ်ကၠူတၢ်ကနၣ်အ့ၣ်ဒီးတၢ်အၢတၢ်သီဒီးတဲအီၤဒ်ဒဲး တၢ်ဘျုးလီၤဖါတံၢ်ဧၢ ဒီးတၢ်တဲကဲဒ့မုၢ် ဆီကလဲၤဆိဒီးတပဲာ်ဒီးနီၤ တၢ်တဲအီၤ, တဲကတၢၢ်ဒီးဖါကၠီပှၢ်န့ၣ် ထွဲဒီးခီၣ်ဒီးဖျီန့ၣ် ဝဲလွဲဒီးလွဲ, လွဲဒီးလွဲနၤ, အိၣ်မ့မ့ၢ်တဝီသးပှၢ်ဖိမုၣ်တၢ်န့ၣ် ကွၢ်ထွဲဝဲဖါကၠီပှၢ်ခံန့ၣ် ကွၢ်ကွၢ်ကွၢ်ပၢ်ကွၢ်ဃီဘျးဘျးဘျးပၢ်တဲဘၣ်, အဝဲကွၢ်ထွဲဖါကၠီပှၢ်ခံန့ၣ် ခံတဒၢလံဖဲ ဖါကၠီပှၢ်လဲၤလၢဟီၣ်ခိၣ်ခုၣ်လီၤမၢ်လီၤဒီး ပၢ်တဲဖဲလဲၣ်ဖဲလဲၣ်, ပှဲၤန့ၣ်ဘၣ်လံနကွၢ်ထွဲပသ့ထုးဒီးနဖါကၠီပှၢ်တၢ်ခံဒီးပှၤလဲၤပှၤလီၤမၢ်လဲၣ်အဖိမုၣ်နီၤ မ့ၢ်နၤတဂၤအံၤဖဲလဲၣ်, နကဲဒၣ်လၢပိာ်မုၣ်ပိာ်မၢၤဒီးနမၤသးမ့ၢ်လီၤတံၢ်လီၤဆဲးယဲၢ်ဖးဒဲး, ခံမံၤတမံၤဒီး နဲနမုၣ်ကနီၤဒီးလၢန့ၣ်တဂၤဒီးအိၣ်ဒီးဖိတမါလံဒီးမၤဝဲမ့ၢ်မူနီၢ်နီၢ်ယဲၢ်, ဘၣ်တဲနၤကဲဖိသၣ်ဒီးဖဲလဲၣ်နၤ. အပှၢ်နၤပၢ် တၢ်တၢ်ခါအံၤတၢ်သးကွၢ်ထွဲအခံသးကွၢ်တဘျဲနၤ တၢ်တဲအီၤ ဒီးနကွၢ်တဘျဲဘၣ်မ့ၢ် နဘၣ်ကွၢ်မးတဘၢဘၢန့ၣ်ဒီး လၢညါဒီး လၢအဒိၣ်ဖုလ့ၣ်န့ၣ်သၢဂၤ ဖါတံၢ်အီသံး ဖါတံၢ်ထီၣ်မံ ဖါတံၢ်တက့ၤ ဟဲမ့ၢ်သၢဂၤန့ၣ် ဘၣ်ယၤ နလဲၤဃုအီၣ်ညၣ်ဝံၤန့ၣ် ယဘၣ်ထံၣ်နဟဲက့ၤထီၣ်လၢဟံၣ်ပူၤလဲၣ်. ဟဲက့ၤထီၣ်လၢဟံၣ်ပူၤဘၣ်ပၢ်တဲဝဲဒၣ်. နမၤလိဝဲဂၤန့ၣ် မ့ၢ်ပိာ်ခီဖျု မၤတၢ်လိဝဲဂၤန့ၣ် မဲာ်အုၣ်လုာ်အုၣ်လၢအ မၤန့ၣ် အဒိၣ်ခီတစ့ယဲ အ ပျီဖဲဒီးတဲဝဲအီၣ်ဟဲဘၣ်. န့ၣ်န့ၣ်န့ၣ် တၢ်ကဲန့ၣ်န့ၣ် ကျၢၤန့ၣ်န့ၣ် ယွဲဒၣ်ယမုာ်နီၤ. အယွဲဝဲသ့ ပၢ်တဲဝဲဒၣ် ဖါကၠီပှၢ်ဂၤအံၤန့ၣ် ခီဒီး သးမ့ၢ်ဘၣ်တဲလိၤလိၤဒီး သးလၢကမၤတလၢစုတလၢခီၣ်တအိၣ်ဘၣ် တၢ်ခါကဲဒၣ်သးနီၢ်ကစၢ်တဂၤ အတၢ်သူၣ်ဖှံသးညီလီၤ. သးနၢ်ပၢၢ်လီၤ အတၢ်အိၣ်ဒီးဖိတမးလၢသးကမၤတလၢစုတလၢခီၣ်တအိၣ်ဘၣ် အဃိန့ၣ် ကဲသးတၢ်သူၣ်ဖှံသးညီတၢ်ဒီး သးဘၣ်မၤကဲလီၤ သးနၢ်ပၢၢ်လီၤ သးတဟဲဂဲၤန့ၢ်ပှၤဖိပှၤဝၤဘၣ်. အကဲတၢ်သးဖှံဒီး သးနီၢ်ကစၢ်သးကဘၣ်မၤလီၤ တၢ်တဲအီၤပၢ်ဧၢ တမၤမၤတမၤဖဲအကြၢးဖဲကြၢးယဲ နမၤဖျါတလၢလၢလီၤတြၢၢ်က့ၤ တဘၣ်တဲအီၤပၢ်တဲ နမုၣ်ကနီၤလီၤဒီး မ့ၢ်ဘၣ်သးလီၢ်ကီနဝၤမၤတဘၢဘၢန့ၣ် ပၢ်ဃုနၤသ့လဲၣ် တၢ်တဲအီၤ. လီၢ်ကီဒုးလီၢ်ကီန့ၣ် တၢ်မၤခါဒုးဆၢကတီၢ်တတုၤဒံးဘၣ်သၢပၢ်တဲဝဲဒၣ်. တဘျီန့ၣ်ခံဂၤန့ၣ် ဟဲက့ၤတဲသကိးတၢ်နံၤနူ နံၤနူ နံၤနူနၤ ဖိပမ့ၢ်တဲလၢဖါကၠီပှၢ်န့ၣ် တၢ်တွဲထွဲထီၣ်ခီၣ်ဒီးလွဲ နလွဲပျးဒၣ်ဝဲကျီၢ်ခီလီၢ်ပနၢ်ခီလီၢ်န့ၣ် လွဲန့ၣ် လွဲတလွဲ လွဲတလွဲ လွဲတလွဲနၤဧၢ နဒီးတၢ်ကိၢ်တၢ်ကဲဒီးတၢ်မ့ၢ်ဘှံး ဒီးအိၣ်ဘှံးအိၣ်သါ အီထံအနီၣ်ဝံၤဒီးဖျီနၤ ပှၢ်ပမ့ၢ်တဲဒီးလၢ ဖါတံၢ်တကံ ဖါတံၢ်အီသံး ဖါတံၢ်ထီၣ်မံ ဖါတံၢ်မိၤဆိဒီးပုၢ်ဒ့တဂၤန့ၣ်နၤ ပှၢ်ဝဲမံဝံၤန့ၣ် မုၢ်ဝါထီၣ်ကဒီးတဂီၤလံနၤ မုၢ်ဝါထီၣ်ကဒီးတဂီၤဘျီန့ၣ်န့ၣ် ပှၢ်တၢ်တွဲအပှၢ်ဝဲသ့ၣ်သ့ၣ်န့ၣ် ဂဲၤထၢၣ်ဖီအီၣ်တ့ၤအီၣ်ကဒီးမ့ၤဖိထံဖိလံနၤ ဖီအီၣ်ကဒီးမ့ၤဖိထံဖိန့ၣ် ပှၢ် ဖီအီၣ်တ့ၤအီၣ်ခီခီတဲပၠးတဲသကိးပၠးတၢ်ခီခီနၤဧၢ မ့မ့ၢ်လၢဖါတံၢ်အီသံးန့ၣ် တဲဝဲဒၣ်ဖါတံၢ်တကံနၤ ပှၢ်တၢ်တဲအီၤဒိၣ်ဖုတကံဧၢ နမၤသးဘၣ်ဒိနၤတစဲးဖိအသုနၤဒၣ်အံၤ ပှၢ်နမၤတၢ်ယဲၢ်လၢပပျးနခံ လၢလိၤပပျးတဘူၣ်ဘၣ်ဆါနၤအံၤ ပကသံဖျိးပလၢကျဲမးနၤအံၤ ဒီးဖါတံၢ်တကံတဲအီၤဒီး ဘၣ်လီၤနပျးသးခံတဘူၣ်န့ၣ် ဒီးဘၣ်လီၤလိၣ်ကးဘၣ် ဒိၣ်ဖု နမ့ၢ်တဲအီၣ်သး နမ့ၢ်တဲမူၤသးဒီးသံပှဲၤဘျီန့ၣ် နဒိးကအဲၣ်သးမးမးပှၤ နတၢ်ယၤဘျီအဘျီလၢ ပကအိၣ် ပမါကအိၣ်မုၣ်ကမဲညါမၢဒၣ်န့ၣ် လၢပကသံဖျိးလၢတၢ်ဘၢၣ်စၢၤဟီဒီးနၤန့ၣ် အလါနၤတၢ်တဲအီၤဒိၣ်ဖု နလိၣ်ကိၢ်လိၣ်ဂီၤဘၣ်နၤန့ၣ် နကြၢးလၢတၢ်ဒိးကအဲၣ်ယဲန့ၣ်က့လဲၣ် တၢ်နကွၢ်နမဲာ်သၣ်မး တၢ်နဒူနကိးယဲၢ်တၢ်သးကွၢ်န့ၣ် တၢ်သ့တၢ်ဘၣ်အိၣ်ယဲၢ်ဒီး ခံမံၤတမံၤလၢပှၤဂုၤပှၤဂၤတလဲၤဘၣ် မ့ၢ်နၤန့ၣ် တၢ်ဒိးကအဲၣ်န့ၣ် ပှၢ်ဖးလဲၢ်ညါဒိၣ်ဖု နမ့ၢ်မူနၤန့ၣ် တၢ်ခိၣ်ဖှံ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  အဝဲပျံၤကဲကဲတပျံၤကဲကဲန့ၣ် ပှၢ်ကကွၢ်ဖးလီၤအဲၣ်ညါ လီၤအဲၣ်လီၤအဲၣ်ဒိၣ်ဖု တၢ်မၤတဘၣ်လၢနကလဲၤဘၣ်ဒီး နတဲဝဲဒၣ်ကဲန့ၣ် ဘၣ်နကလဲၤတဂ့ၤ မ့ၢ်ဘၣ်နကလဲၤဒီး ယကနံၤဘၣ်ဖးလဲၢ်နၤတထံၣ်တၢ်တဲအီၤ ဖါတံၢ်တကံတဲအီၤ မ့ၢ်ဘၣ်ဒီးလၢယကလဲၤယကလၤတဲတဘၣ်ဘၣ် မ့ၢ်ဘၣ်ဒီးဘၣ်မၤဘၣ်တၢ်တဲအီၤ တဘျီဒီးဖါတံၢ် မ့မ့ၢ်ဖါတံၢ်မိၤဆိကဲဖိဒိၣ် အီၣ်မ့ၤအီထံအီထံတဲ ဖီအီထံအီတၢ်ဝံၤလံ တဘျီန့ၣ်လွံၢ်ဂၤယဲၢ်ဂၤန့ၣ် အီၣ်ဝဲမ့ၤအီဝဲထံန့ၣ် အီၣ်ဒီးအီၣ် အီၣ်အီၣ်မ့ၤအီထံဝံၤ တဘျီန့ၣ်ပှၤ တဘျီန့ၣ်ဝဲသ့ၣ်သ့ၣ်န့ၣ် ဝံၤထီၣ်ကဒီးထၢၣ်ဖိမီၤဖိဒီးလံနၤ ဝံၤထီၣ်ကဒီးထၢၣ်ဖိမီၤဖိန့ၣ် ပဝဲဖျီကဒီးဆူညါနၤ အဝဲလွဲတလွဲ လွဲတလွဲလဲၤ လွဲပၠးကျီၢ်ခီၣ်လီၢ် ပနၢ်ခီၣ်လီၢ်သ့ၣ်တရၢၣ်န့ၣ် တၢ်လွဲဆူညါဆူညါဆူညါ တထံၣ်မိၢ်လံၤမိၢ်ပှၢ်ဘၣ်နၤ အဲၣ် ဒီးကျီၢ်သ့ၣ်တရၢၣ်ဒီးဖဲလဲၣ်နၤ လူၤလဲၤပၠးခံတၢ်တနံၤဖဲန့ၣ်ခံနံၤဖဲန့ၣ် လူၤလဲၤလူၤ တထံၣ်မိၢ်လံၤမိၢ်ပှၢ်ဘၣ် ပှၢ်တဘျီန့ၣ် အဝဲသ့ၣ်သ့ၣ်န့ၣ် လွဲတလွဲ လွဲတလွဲတိၢ်လၢထံဖိကျိတဘိနၤဧၢ ပှၢ်တိၢ်ထံဖိကျိတဘိန့ၣ် နီၢ်ထံယလီၤသီရီ ရီရီရီလီၤန့ၣ်ပှၢ် တဘျီန့ၣ် အဝဲသ့ၣ်သ့ၣ်န့ၣ် တၢ်တွဲအိၣ်ဘှံးအိၣ်သါအီထံအီနိဝံၤလီၤန့ၣ် ကွၢ်ဝဲဖဲထံကျိဝၣ်ထံကျိတဘိန့ၣ် ဝၣ်ခီန့ၣ် ပှၢ် ပှၢ်ဖးဒိၣ်တဘ့ၣ်နၤဧၢ နပှၢ်တဘ့ၣ်ဒုးဒိၣ်ဒိၣ်န့ၣ်လၢဟဲခီဖျိတဘ့ၣ်န့ၣ်ဒၣ် ပှၢ်တဘ့ၣ်ဒုးဒီးသ့ၣ်ဂံၢ်လီၤစဲးဝါဂံၢ်လီၤစဲးသ့ၣ်ဒိၣ်ကျိၤသွါလဲၤလဲၤနၤတၢ်န့ၣ် ပၢကွၢ်သးမဲာ်ညါယါဟီ ယါဟီယါဟီနၤ ပှၢ် မ့မ့ၢ်လၢတၢ်ဖိဒိၣ်တဂၤန့ၣ် ကွၢ်ဒီးဝဲ ဒီးဖဲလဲၣ်နၤ ပုၢ်ဒ့ဒီးန့ၣ် တမ့ၢ်ဘၣ်ဖါတံၢ်သ့ၣ် ဒီးပှၢ်တဘ့ၣ်ဒီး ကွၢ်ဒီးလီၤကအုလီၤကညီဘ့ၣ်ကစၢ်ကုကစၢ်ရၤလဲၤနၤတၢ်န့ၣ် လဲၤဘူးဒီးအဒၣ်ဧၢ ဖါတံၢ်န့ၣ်တၢ်တဲအီၤဒီး ဖါတံၢ်တကံၤဒီး ဖါတံၢ်မိၤဆိတၢ်တဲအီၤဒီး ဖိဒိၣ် လဲၤဘူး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 တယၤဘၣ်ဒ်တဲ ခံမံၤတမံၤဒီး ပဟဲဒၣ်တမ့ၢ်တဂၤယဲၢ် ပဟဲဒၣ်တဘျုးဂၤညါဒီး ဒီးဖါတံၢ်အီသံးတဲမ့ၢ်ဖိဒိၣ် တၢ်ပဟဲဒၣ်တဘျုးဂၤညါဒ်တဲ ပိာ်ခွါလဲၤလဲၤဒီးမိၢ်တကိးလၢဖိမုၣ်အဲၣ်တဝဲ နပျးပခံသ့ၣ်တရၢၣ်အံၤ ပတၢ်ကူၣ်ဘၣ်ကူၣ်သ့လီၤတိၢ်လီၤဆီတအိၣ်ဘၣ်ဆၣ်သနာ်က့န့ၣ် တၢ်ခီဖျိလဲၣ်တွံၢ်အိၣ်အါဖိဒိၣ်တဝဲ ဖိဒိၣ်ဒဲးမၤဘၣ် တၢ်ဟဲဒီးပသူၣ်က့သးပှၢ်အိၣ်ဒီးကျိတဝၢ်သးကလၢၤဝဲဒၣ်စဲးယဲၢ်နၤ န့ၣ် တဘျီန့ၣ် အိၣ်ဘူးအသးဝံၤတကၢၢ်ဒီးခံဒီးယီၤလီၤဖဲပှၢ်ဖးဒိၣ်တဘ့ၣ်န့ၣ်ကိးပူၤန့ၣ်နၤ ပှၤယီၢ်လီၤဖဲပှၢ်ပှၤဒီတဘ့ၣ်န့ၣ် ကိးပူၤန့ၣ် အိၣ်မးခုၣ်ယုၢ်နီၤ. တဘျီန့ၣ် လွဲတလွဲ လွဲတလွဲ လွဲတလွဲနၤ. ပှၢ်န့ၣ် အဝဲလွဲတလွဲ လွဲသီခနဲ တၢ်အုးတၢ်သီန့ၣ် ဝူဝါ ဝူဝါ လူၤအယံၤန့ၣ် ပှၢ်ဒီးထိၣ်ကီၤလံၢ်ကီၤနၤ ပှၢ်ကမဲာ်ဆံၣ်စိၤမုာ်မးနၤနီၤ. တဘျီန့ၣ် အဝဲသ့ၣ်သ့ၣ်ယီၢ်န့ၣ် လွဲတလွဲ လွဲလွဲလဲၤတိၢ်ဒီးလၢတိၤကျိတဘိနၤဧၢ. ပှၢ်လဲၤတိၢ်ဒီးတိၤကျိဘိနၤ အဝဲသ့ၣ်ပှၢ်နၤ လဲၤတသ့ၣ်နၤထံလၢဖဲလဲၣ်ထံလီၤတဲာ်ဆူနၤဧၢ. ကွၢ်လီၤဝဲဒၣ်အပှၤ တိၤကျိတဘိဖးထီဒုးဖးထီညါက့နၤဧၢ. တၢ်မၤလဲၣ်ဒုးတမ့ၢ်လဲၣ်ထီၣ် မ့ၢ်လဲၣ်နမ့ၢ်စံၣ်ညိကပၤညါန့ၣ် စံၣ်ညိကပၤ တပာ်တဝၢ်ဘၣ်နၤဧၢ. တဘၣ်ပှၤကညီခံစိၤခံစိၤဘျဲၣ်ဘျဲၣ်ဧါဖဲန့ၣ်. ပှၢ်နၤ ညိဒီးညိတတုၤဘၣ်ဒီး ကွၢ်ဒီးဖဲတၢ်ကိၢ်တၢ်ဃၢၤန့ၣ် သ့ၣ်ဂံၢ်ဝၣ်ဂံၢ်ဒီးဒူၣ်ဒီးထၢနၤ. ဖါတံၢ်အီသံးတဲ ဖီလီၤဖါတံၢ် မဆိ မၤကဒီးယလၢဒၣ်အံၤတံၢ် ဟဲတုၤဒီးလၢထံကျိလၢကၢၢ်နံၤထံးတခါအံၤဒီး ညိဒီးညိတပာ်တၢ်ဝဲလဲၣ်ပှဲၤတစဲးဖိနၤဒၣ်အံၤတဘျီ လဲၤကဘၣ်သ့ဒံးဧါ. ဘၣ်လဲၤဃီၤလီၤထံကျိဘၣ်ကွၢ်လၢပၢၤလၢ်တကုာ်မးဒီး ဖါတံၢ်မိၤဆိတဝဲကွၢ်ဒီးတၢ်ယဲၢ်ဟီယဲၢ်အလီၢ်ဖိဒိၣ် တမံၤမံၤတမံၤမံၤန့ၣ်ဒ်ဒဲး အဝဲဒၣ်နတလိၣ် အဝဲဒၣ်တလိၣ်လၢ ပကဘၣ်လဲၤခီဂာ်လၢ ပကဘၣ်လဲၤမၤယံၤထီၣ်တၢ်ဆၢကတီၢ်ဘၣ်. အဝဲကျီန့ၢ်ဝဲသ့ၣ်ဂံၢ်ဖဲခီၣ်ထံးတဘိဒီး ထီၣ်လီၤကစၢ်ထုးဝဲဆူၣ်ဆူၣ်ဆူၣ် အတၢ်ဃ့ၢ်ကျၢၤမုၢ်ဆူၣ်နၤ. ကဲ အဃိမံၤမံၤအီၤဒီး ပကလဲၤထိၣ်တဝံၣ်သးဒီး ပကဖျိးလၢဝၢ်ဘးခီလံန့ၣ် တၢ်တဲအီၤ. ဖါတံၢ်အီသံးကနၣ်ထံဒီးယါအီၤယါအီၤ နတၢ်ဒ်ဘၣ်ကပ့ၢ်ဧါဖါတံၢ် ခုစုတပျၢ်ခီၣ်တပျၢ် အဝဲသ့ၣ်ဂံၢ်ထီၣ်တဲာ်ဝံၤလီၤတဲာ်ဝံၤထံကျါဒီး ဘၣ်ကွၢ်ဒီးထံဖဲန့ၣ် ပျဲဒုးဝံၤတၢ် အလၢ်နၤ တၢ်တဲအီၤဖိဒိၣ်ဘၣ်နီတမံၤဘၣ်. ကျဲဃုထၢလၢဃၣ်ဃၢၤတအိၣ်ဘၣ် ကျဲအိၣ်တဘိတၢ်တဘိအံၤလီၤ တၢ်တဲအီၤ. မံၤမံၤမံၤဒီး နမ့ၢ်ကျဲမ့ၢ်အိၣ်တဘိဒီး နကဲပၢၤနီၤဆိလီၤ တၢ်တဲအီၤဖါတံၢ်. ပှၤတဘျီန့ၣ် ဖါတံၢ်မိၤဆိန့ၣ် တၢ်တဲဝဲဒၣ် အဝဲဘ့ၣ်လီၤဝဲထၢၣ်ဖိမီၤဖိကျိဖိဘံတ့ဝံၤလၢထၢၣ်န့ၣ် မူမူနီၢ်နီၢ်ထုးဒၣ်က့ၤမ့ၣ်အ့ၣ်ဖိနၤဧၢ. တဘျီန့ၣ် အဝဲကွံာ်ကၠိဝဲထီၣ်လၢဝၢ်ဘးခီန့ၣ် ပှၤအိၣ်နၤ ပှၤကွံာ်ကၠိဝဲတုၤယဲနၤဧၢ. အတၢ်န့ၣ်န့ၣ် တၢ်တဲဝဲဒၣ် ကွံာ်ကၠိဒုးကွံာ်ကၠိဝဲတုၤနၤ လၢကညီစံၣ်တခွဲညါန့ၣ် ပှၤညိတဝၤတဝၢ်ဘၣ်နၤ ကဲ ကဒီးဖိဒိၣ် မံၤမံၤနကွၢ်နီၤ ဖါတံၢ်ကမၤပၠးနသုဒုးဝဲဒၣ်. ပှၤနၤ တဘျီန့ၣ် ဖါတံၢ်န့ၣ် တဘျီဖီဒိၣ်ဝဲသ့ၣ်ဂံၢ်န့ၣ် ဂုၤလီၢ်ခံန့ၣ် ပှၤဖါပျဲၢ်တခွဲလံ ဒီးထိၣ်တယံာ်သးဝူ လဲၤတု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 ၤန့ၣ် အဝဲမၤက့ၣ်ကိၢ်သးခံန့ၣ် ခံထံၣ်သၢထံၣ် မ့မ့ၢ်လၢဖါတံၢ်တကံၤန့ၣ် ဆီၣ်ပၠးခံန့ၣ် ခံထံၣ်သၢထံၣ်နၤ လဲၤဘိးထီၣ်ဘိးထီၣ်ဘိးထီၣ်လၢကတုၤန့ၣ် ပျၢ်က့ၤက့ၤန့ၣ် ပှၤ ဖျိးညါလၢဝၢ်ခီယဲနၤ ဖျိးလၢဝၢ်ခီလီၤ ပှၤ နထံၣ်ဧါဖိဒိၣ် တၢ်ညီကၢ်က့ၤဆီအံၤပြ့ဒီးဖဲလဲၣ် ဟဲဃီ ဟဲဃီ ဟဲဃီတဂၤဝံၤတဂၤတဲဝဲဒၣ်. ဘၣ်ဆၣ်သနာ်က့ တချုးလၢနသုဟဲဃီဒီးကွံာ်ကၠိဝဲကၠီသုထၢၣ်ဖိမီၤဖိန့ၣ် တချုးလၢကွံာ်ထၢၣ်ဖိမီၤဖိဒိၣ်ဘၣ်ဒီး ထုးထီၣ်က့ၤသုမ့ၣ်ဖိနီၤ တၢ်တဲအီၤ မ့မ့ၢ်ကျိပီၣ်ဒီးကျိဝံၣ်စးထီၣ်ဒီး ပှၤ ဘၣ်လီၤသးခု က့ၤပုၢ်လၢဂၤတကဲဘၣ်. ပှၤတဘျီန့ၣ် အဝဲသ့ၣ်န့ၣ် ဘံထီၣ်ဒီးတပၢၤနီၣ်ဒိအသ့ၣ်ညါဘၣ် ကျိကျိကျါကျါန့ၣ် ဒီးဃ့ၢ်ဒီးကွၢ်ဒီးကျိဒီးဝၣ်န့ၣ် ဘံထီၣ်ဝဲဃ့ၢ်ဃ့ၢ် ဘျီန့ၣ်ကွံာ်ကၠိဝဲ နၤကွံာ်ကၠိ ယၤကွံာ်ကၠိ ကွၢ်ကွံာ်ဝဲထၢၣ်ဖိမီၤဖိလၢညါက့လၢနၤ. ကဲ ဖါတံၢ်တကံၤတၢ်ကဲဖိဒိၣ် နဲဒၣ်ညါဘီၣ်တကဲးတံၢ်တဲ ပျဲလဲၤနၤဆိ ပှၤ ဖီဒီးသ့ဂံၢ်န့ၣ် ဖီဒီးသ့ဂံၢ်န့ၣ် ဖါတံၢ်တကံၤန့ၣ် တဝံၣ်ဂီၤဆီဃီၤလီၤစ့န့ၣ် ဝူ လၢညါဝူန့ၣ် ပှၤ အဝဲပျၢ်ဂ့ၤဖျိးလၢဝၢ်ဃီကၠိနၤ. ပှၤ တဘျီန့ၣ်လဲၤဒီးလံ ဖါတံၢ်ထီၣ်မံ ဖါတံၢ်ထီၣ်မံန့ၣ် ဖါတံၢ်အီသံးနၤ. ပှၤ ဖါတံၢ်အီသံးဝံၤဒီး ဖါတံၢ်တကံၤတဂၤလီၤနၤ. ပှၤ ဖါတံၢ်တကံၤဒ်ပှၤကဆီၣ်န့ၣ် အခံယဲန့ၣ်တအိၣ်နၤ ပှၤကဆီၣ်ဝံၤလၢစ့ယဲန့ၣ် တအိၣ်နၤဧၢ အစ့တဆူၣ်ဘၣ်. ဖါပျဲၢ်တဲယၤလဲၤညါဝူ ပှၤလဲၤညါဘိဘိတဘိဘိ ဘိဘိတဘိဘိနၤဧၢ. ပှၤတၢ်ဘိဘိကတုၤ ဘိဘိကတုၤနၤ တတုၤတဝၢ်ဝဲညါ မ့ၢ်ပျၢ်ပှဲၤဒီးလီၤတဲာ်ဝဲထံကျိပူၤဒီး ပှၤ အဝဲလဲၤဘိဘိတတုၤ အဝဲတယၢၤသးဖဲန့ၣ် မၤက့ၣ်သးဖဲန့ၣ် ခံထံၣ်သၢထံၣ် တဖျၢၣ်ဖိန့ၣ်လၢသ့ၣ်ခံန့ၣ်ဧၢ ထိၣ်ယူၤကပျီၢ်ကဒီးတၢ် ဖီဖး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  သ့ၣ်ကျၢ်လီၤစုမၤရၤနၤ. တဖျၢၣ်ဖိန့ၣ်ဟဲလီၤတဲာ်လၢဂုၢ်တဘိနၤ, ဟဲလီၤတဲာ်လၢဂုၢ်တဘိန့ၣ် ဂုၢ်တဘိန့ၣ်ဒုးဖးဒိၣ်ညါက့နၤဧၢ. ဟဲလီၤတဲာ်တီတီဝဲဖါတံၢ်တကံၤဒီး ဖါတံၢ်တကံၤန့ၣ် မဲာ်သၣ်န့ၣ်ပာ် ဖါတံၢ်တကံၤန့ၣ်ကွၢ်လၢဂုၢ် ဖါတံၢ်တကံၤပျၢ်ဒီးထံၣ်န့ၣ် လီၤစုန့ၣ်လီၤတဲာ်ဝဲထံကျိပူၤန့ၣ် ဘျါဟူ ပှၤ ထံကျိန့ၣ် တမ့ၢ်န့ၣ်ယွၤလီၤဆူၣ်ဆူၣ်ယံၤဘၣ် ယွၤလီၤဖဲကဘှၢဝဲကယီကယီတဆူၣ်ယံၤဘၣ်နၤဧၢ. ဝဲ ဒီပုၢ်မၤစၢၤထံ မၤစၢၤထံ မၤစၢၤထံတဝဲ ဂုၢ်တဘိနီၤဒ် ပှ့ၤဖါတံၢ်အီသံးအီၤဒ်န့ၣ် ပှၤထုးဒီးကျိပဲပျိ တၢ်အံၤလီၤမံဖိလံနၤဧၢ. ကွၢ်လၢဟီလီၤဒိ ဟီလီၤဒိဖုဖျီ ဝဲ မၤစၢၤထံ မၤစၢၤထံဒီပုၢ်ဧၢ တဝဲဒၣ်ဖဲလဲၣ် ဂုၢ်ဂုၢ်ဂုၢ်တဝဲ ဂုၢ်ဒီးဘၣ်ထံၣ်လီၤတဝဲ ဂုၢ်လီၤထွံဒံကျီဒံကျါလံဒီးဖဲလဲၣ်နၤအံၤ တထံၣ်လၢခိၣ်သၣ်ဃံဒီး ဟးခးကြီဟးခးကြီခိၣ်ဒီးကဘၣ်ဖုလၢနၤဒီး ဂုၢ်ဒီးလီၤထွံဒံကျီဒံကျါ နကိးပသူဒံးအီၤဖဲလီၤနၤန့ၣ် ပှၤဖုမၤစၢၤဖိဒီးဂုၢ်ပျုၤဂုၢ်စၢၤတဘိ ဒီးအိၣ်ဒီးဖဲလဲၣ်နၤ ဟဲလီၤတဲာ်ပသ့တုၤသၣ်မဲာ်သၣ်ဒ် ပှၤ ကလၤဘိကစံၣ်ဒီးမိၢ်ပှၢ်လိၤအီၤဒီးနၤအံၤ တဘျီန့ၣ် ဖါတံၢ်အီသံးတဲအီၤဖျီ, နဒွးသးဘၣ်လံဧါ, တဂၤလၢတၢ်ပျံၤတၢ်ဖုးန့ၣ် တဒ်သိးဘၣ်, လၢညါနဒိးကအဲၣ်ယၤနတဲဂ့ၤမးဖျီ ဘၣ်နကျဲၤဒ်ဘၣ်ယၤ, နအိၣ်လၢထံချၢမ့ၢ် နဆံၣ်လီၤလးအ့ၣ်လီၤလးယဲတဘၣ်ဘၣ်နၤန့ၣ်, ကဲဟဲက့ၤထီၣ် တဟဲက့ၤထီၣ် ဟဲက့ၤထီၣ်မ့ၢ်ချၢ, နလံလါမ့ၢ်န့ၣ်ဒီးယုၢ်တဂ့ၤ ပှၤနဖါတံၢ်, ဖါတံၢ်တက့ၤဒီးကကွၢ်ကထီၣ်ဝဲကၢၢ်ခိၣ်လၢသကိးတပၤန့ၣ် ကၢၢ်ခိၣ်န့ၣ်ထီနၤ တၢ်ဝဲဘံဘၣ်ဒ်လီၤဘျီ, ထီၣ်တုၤသ့နၤ, ပှၤ, တဘျီနၤကဘၣ်ဟဲက့ၤကွံာ်ဒီးလၢလီၢ်ခံတကုာ်န့ၣ်နၤ, လီၢ်ခံတကုာ်န့ၣ် နမၤသးဝဲတၢ်လၢဆဲးလးန့ၣ် တၢ်ပၢဒုပၢနၤ, တစဲးဖိ, ဟဲက့ၤထီၣ်ဝးမၤဖီထီၣ်ဝဲသ့ၣ်ဂံၢ်ဝၣ်ဂံၢ်န့ၣ် ဟဲက့ၤထီၣ်ဝးမၤ, ဟဲက့ၤထီၣ်ဝးမၤဝံၤ, ဟဲက့ၤထီၣ်တုၤညါလၢခိခိၣ်အံၤနၤ, ဟဲက့ၤထီၣ်ဝဲတပၤလီၤလီၤဒီး ဖါတံၢ်အီသံးတဲအီၤဖျီဒီပုၢ်, နတၢ်မဲာ်ချံကမၣ်ဝဲ, ပအိၣ်လၢတပၤန့ၣ် နက့ၤထီၣ်ဒီးကၢၢ်လၢန့ၣ်တပၤဒီး မဲာ်ချံကမၣ်ဝဲလဲၣ်ဒီပုၢ်, လၢန့ၣ်တပၤဒီးတၢ်ဘံဘၢဘၢန့ၣ်ထီၣ်ကန့ၢ်ဧါ, ဆိကမိၣ် Spider-Man န့ၣ်မ့ၢ်ဝဲလီၤ, န့ၣ်တမ့ၢ်ဘၣ် ဆိကမိၣ်လၢမနုၤလီၤဟါ, တၢ်ဘၣ်ဟဲက့ၤထီၣ်လၢတပၤန့ၣ် ဘၣ်တဝံဒီးလၢသီတဝီဒီးတၢ်တဲအီၤ မၤတၢ်တၢ်မၤတၢ်တၢ်တဲဝဲ, ပှၤ, တဘျီန့ၣ် ဖါတံၢ်အီသံးန့ၣ် ဟဲက့ၤထီၣ်တုၤန့ၣ် ဖီဒီးဒီးဟံးန့ၢ်ဒီးသ့ၣ်ဂံၢ်လၢသီတဘိနၤ, နကျီတဲာ်ဒီးဖုး, ပှၤနၤတဘျီဒီး အဝဲစံၣ်လၢလီၢ်ခံန့ၣ်တကုာ်ဖိန့ၣ် လဲၤစံၣ်မၤတူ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  ဝဲထူညါကၢၢ်န့ၣ်နၤ ပှၤလဲၤမၤဝူ လဲၤန့ၣ်ခံဝီသၢဝီန့ၣ် တုၤညါလၢဝၣ်ခီနၤ လၢတုၤလၢဝၣ်ခီန့ၣ် ပျၢ်က့ၤက့ၤလီၤလီၤတဲာ်ညါဘၣ် လီၤတဲာ်ပူၤဒီးပှၤ, ဖီလီၤ, ဖါတံၢ်မိၤဆိတဲအီၤဖျီဒီပုၢ်, ဟဲလီၤဖိဒိၣ်, မၤသးယလီၤ, ပှၤမၤယလီၤမၤယလီၤ တယၤဘၣ်ဘၣ်ဒီပုၢ် အဝဲဒၣ်ဖါတံၢ်ဧၢ, ပှၤ, လူၤဘၣ်ကၠီၣ်ဘၣ်သ့ဒီတဂၤ အိၣ်ခိးကၠိဖိတဝဲ, ဘ့ၣ်လီၤဝဲကူအကးဝံၤသ့ဝဲဃဲ, နဝံၤသ့လၢက့ၤသီထီၣ်ဝဲန့ၣ်, ဆ့ၣ်နီၤတဲသကိးဖဲန့ၣ်တဖျၢၣ်ဖိ ပှၤဝဲဝဲတၢ်ကိၢ်တၢ်ကဲဒီး ပှၤဘၣ်အိၣ်လၢသ့ၣ်ကဒုလၢ်ဝၣ်ကဒုလၢ် တၢ်ခုၣ်ခုၣ်ခုၣ်, အဝဲဘၣ်လိသးတၢ်ကိၢ်လီၤပူၤကွဲးပူၤကွဲးတၢ်သ့ၣ်ဒိၣ်ကျိၤသီဟဲ, ဆ့ၣ်နီၤတဲသကိးတၢ်နံၤနူၤ, နံၤနူၤနံၤနူၤနၤ ပှၤ, မ့မ့ၢ်လၢပုၢ်ဒ့ဒီးန့ၣ် သံကွၢ်တၢ်ဖါတံၢ်မိၤဆိန့ၣ် တမ့ၢ်ဘၣ်ဖါတံၢ်ဒီးကျီၢ်သ့ၣ်တဖၣ်ဒီးဖဲလဲၣ်ဒီးတၢ်အံၤ, မ့ၢ်ပလဲၤဃုကဘၣ်ဒီးယၤနၤ, ဘၣ်ဘၣ်တဘၣ်ဘၣ်ခါန့ၣ် တယၤတဘၣ်ဘၣ်နၤတၢ်တဲအီၤဖိဒိၣ်, ဘၣ်ဆၣ်ပကဘၣ်ဃုတုၤလၢအဘၣ်လီၤနၤ တဃုတုၤလၢဘၣ်ဒီးတသ့ဘၣ် တၢ်ဟဲဘၣ်လံဒီး, အဃိန့ၣ် ဘၣ်ဆၣ်သနာ်က့ဒီး ပကလဲၤဒီးလၢကျဲဆၢပူၤတီၤဒီး တၢ်လၢပှၢ်မုၢ်သီထိပူၤ, အဃိန့ၣ် ကွၢ်န့ၢ်လိာ်သးခိၣ်ဃၢၤမ့ၢ်မူးမူးနီၢ်နီၢ်, ဘၣ်အိၣ်ဒီးတၢ်ပလီၢ်သူၣ်ပလီၢ်သး, တၢ်တဲအီၤ တဲသကိးတၢ်ဝံၤလီၤဒုးဖဲလဲၣ်, အိၣ်ဘှံးဘျဲလံဖျိလီၤယၤတၢ်တဲအီၤ, ပှၢ်တဘျီန့ၣ်ဖါတံၢ်တက့ၤထီၣ်ဒီးဖျိဖျိလီၤနၤန့ၣ်, အဖျိဝဲဒီး, အိၣ်ခိးယံၤမုၢ်ကဟးန့ၢ်ဘၣ်ဒီးတၢ်တဲအီၤ တဘျီန့ၣ် အဝဲသ့ၣ်တဖှဲးန့ၣ် ယီၤဒီးကျိတဝၢ်န့ၣ် ဖျိဒီးဆူညါန့ၣ်နၤ, အဝဲလွဲဒီးလွဲ, လွဲဒီးလွဲ, လွဲဒီးလွဲနၤ ပှၤမ့ၢ်အိၣ်ဘှံးအိၣ်သါဒီး, ဖါတံၢ်တက့ၤန့ၣ် ဘၣ်လိသးတၢ်ကိၢ်လီၤန့ၣ် ပူၤကွဲးပူၤကွဲးနၤဧၢနၤ, ပှၢ်ယံာ်လီၤဆ့ကၤန့ၣ်သူထီၣ်ယိာ်လီၤနီၤ ဆ့ကၤသူလီၤနၤ အဝဲသ့ၣ်န့ၣ်ဖျိဒီးဆူညါနၤ, အဝဲလွဲ, လွဲလွဲလွဲ ပမ့ၢ်တဲလၢအဖုၣ်အီၤန့ၣ် တၢ်တဲပှၤမုၢ်ဘၣ်လီၤကဒီးတဟါဒီးလံနၤ, ပှၤမုၢ်ဘၣ်လီၤကဒီးတဟါန့ၣ် ပှၢ်လဲၤတိဒီးဝဲတၢ်လီၢ်တတီၤန့ၣ် ကစၢၢ်ကလိဒီးလၢၢ်ဒီးလ့ဒီးအိၣ်အါဒီးယဲနၤ, ကွၢ်ဒီးဖဲတၢ်ကိၢ်တၢ်ဃၢၤန့ၣ် ဒီးသ့ၣ်တခိၣ်ခိၣ်ဒီးဖးဒိၣ်ဖးထီနၤ ကွၢ်နၤဝဲပှ့ၤ ဖါတံၢ်မိၤဆိန့ၣ် လူၤစၢ်ကွၢ်တၢ်ယၤဟီ, ယၤဟီကဲ ဖိဒိၣ်ဧၢ, ဘၣ်ဒီးတၢ်တနၤညါအံၤ ဘၣ်ဒီးပကဘၣ်ဆါလီၤပလီၢ် ပကဘၣ်ဆါလီၤပကျဲဖဲလီၤ တၢ်တနၤညါအံၤဒုး, အဃိန့ၣ် ပကလူၤကွၢ်ကၠီကၠီသ့ၣ်လၢအဂ့ၤဂ့ၤနီတခိၣ်, အဝဲဟးစၢ်ကွၢ်တဖျၢၣ်ဖိဒီးတထံၣ်ဝဲသ့ၣ်တခိၣ်နၤ, သ့ၣ်တခိၣ်န့ၣ်ဒ်အတၢ်ဒိၣ်ဒုးဒိၣ်နၤ ဘၣ်ဆၣ်သနာ်က့န့ၣ် ပှၢ်လၢခိၣ်ထီၣ်တကုာ်န့ၣ် လၢတၢ်ဖးဖီတကုာ်န့ၣ် ပှၢ်ဒ်အတၢ်ဒီဒူၣ်ဒီထၢနၤ ကဲ, ဖါတံၢ်မိၤဆိတဲအီၤကဲဖိဒိၣ် တမံၤမံၤတမံၤဒုး လၢမူဒါမူဒါနီၤအံၤ, အဝဲဒၣ်ဖိဒိၣ်ခွါန့ၣ်ဒၣ်န့ၣ် နၢ်ညါဘီၣ်လီၤကတၢၢ်လီၤ နဖီတ့ၢ်အီၣ်တၢ်လၢဖိဒိၣ်လံန့ၣ်တဂၤန့ၣ် အဃိန့ၣ်ဒီး တမံၤမံၤမံၤဒုးလၢပသၢဂၤလံဒုး ပကလဲၤကျီန့ၢ်သ့ၣ် ပကတဲဒၢဖုကၠီဖျၢၣ်ဃီလီၤ ယကွၢ်ဒ်အတြၢ်အါညါန့ၣ်ဒုး ပတ့ဖျၢၣ်ဃီယၢၤလီၤတၢ်တဲအီၤ, ဖါတံၢ်အီသံး ဖါတံၢ်တက့ၤ ဖါတံၢ်မိၤဆိန့ၣ် လဲၤကျီန့ၢ်ဝဲသ့ၣ်ဖုဝါဖိ မ့ၢ်ဖါတံၢ်ထီၣ်မံဒုး ဖီတ့ၢ်အီၣ်တၢ်လၢပုၢ်ဒ့ဂၤန့ၣ်နၤ, ပှၢ်ဝဲသ့ၣ်တဖၣ်န့ၣ် လဲၤကျီန့ၢ်ဝဲသ့ၣ်ဖုဝါဖိန့ၣ် ဟဲက့ၤထီၣ်တ့ နၤထီၣ်တ့ ယၤထီၣ်တ့န့ၣ် ပှၢ်တ့ဝဲဒၣ်ကူကူလၢလၢယ့ၢ်လီၤ. မံနီၤမ့ၢ်တအါတိၢ်အါယၤဘၣ်နာ်က့သ့ၣ်ဒုး တၢ်တဲဝဲဒၣ်ပှၢ် အိၣ်ဝဲဒၣ်ယဲၢ်န့ၣ် ကြီမုၢ်နီၢ်ယဲၢ်နၤ တုၤလၢတ့ဒၣ်ဝံၤဘျီန့ၣ် ဟဲက့ၤလီၤန့ၣ်, ဟဲက့ၤလီၤန့ၣ်လၢန့ၣ်တဖၣ်န့ၣ် ဖီတ့ၢ်အီၣ်တၢ်ဝံၤဒီး အီၣ်သကိးမ့ၢ်အီၣ်သကိးထံနၤ, အီၣ်အီၣ်ဒီးဝံၤဒီးဖဲန့ၣ်တဖျၢၣ်ဖိလီၤ ဖါတံၢ်တဲအီၤကဲ, ဖိဒိၣ်ဧၢ မ့ၢ်မ့ၢ်ဒုးမုၢ်ဒုးလီၤနုာ်လၢကစၢၢ်ချၢဒ်အံၤ နကျီန့ၢ်သ့ၣ်ပှၤဝၣ်ပီၤ, အဃိန့ၣ် ပကထီၣ်လီၤ, တဘျီန့ၣ် အဝဲသ့ၣ်သ့ၣ်န့ၣ် ထီၣ်ဖဲသ့ၣ်ခံန့ၣ်, ထီၣ်တုၤဒီးဖဲသ့ၣ်ခံန့ၣ် ဆ့ၣ်နီၤအိၣ်ဘှံးသးဃဲ, ခဲခဲက့ၤလၢပၠးကသု, ကသုကသု, တစိၢ်ဖိန့ၣ် မုၢ်ဟါလီၤတုၤနၤ, မုၢ်ဟါလီၤတုၤန့ၣ် ပှၢ်မၤသးချ့ချ့လၢလၢယၣ်ထါန့ၣ် တဂၤတဘ့ၣ် တဂၤတဘ့ၣ် တဂၤတဘ့ၣ်နၤ ယၣ်ထါဘူးဘူးဖိသ့ၣ်တဖၣ်န့ၣ် တဘျီန့ၣ် ပှၢ်နၤ, မ့မ့ၢ်လၢဖါတံၢ်အီသံးတဲဖဲလဲၣ်ဒိၣ်ဖု, နသးပ့ၤနီၣ်သးဟါ, ကဲဝဲဒၣ်ဖါတံၢ်တကံန့ၣ် ဖါတံၢ်တကံဒီး တၢ်ပ့ၤဒိၣ်ဒီးမနုၤလဲၣ်နၤ, လၢတၢ်အိၣ်တၢ်ချုးဒံး နဘၣ်တီၢ်ကိၢ်သးနီၤ ကဲဝဲနၤပှဲၤမုာ်ဝဲသ့ ဒီပုၢ်, တဘျီဝဲထုးထီၣ်ဝဲသ့ၣ်တကိး, ထုးထီၣ်ကဒီးဝဲသ့ၣ်တကိးန့ၣ် တဘ့ၣ်လီၤဝဲန့ၣ် တဂၤတဘ့ၣ်ခံဘ့ၣ် တဂၤတခွဲးခံခွဲးနၤ, ပှၤကိၢ်လိာ်ကိၢ်လီတၢ်လံနၤ, လၢာ်ဝဲတကိးယဲနၤ, အီၣ်လၢာ်တကိးလီၤဆ့ၣ်နီၤတဲသကိးကတၢၢ်နံၤနူၤ, နံၤနူၤနံၤနူၤနၤ, မ့ၢ်တပုၢ်ဒံးအီၤန့ၣ်ဒ်လီၤဘှံးလီၤတီၤန့ၣ် တၢ်မံညါက့လီၤနၤ, ပှၤတန့ၢ်လီၤသးသ့ၣ်န့ၣ်မံလီၤ, တဘျီဒီးအိၣ်ထီၣ်က့ၤဝဲသ့ၣ်လွံၢ်ဂၤန့ၣ်, အိၣ်ခိး 7 နၣ်ရံၣ်, 8 နၣ်ရံၣ်, တဘျီန့ၣ် ဖါတံၢ်အီသံးဒီးဖါတံၢ်ထိၣ်မံၤဒီး, ပှၤဘၣ်သးမံခံလီၤလံနၤ, ဖါတံၢ်တက့ၤကွၢ်ဖဲလဲၣ် ဒီပုၢ် နသုခံဂၤနသုဘၣ်သးမံလံဧါ, ဒီပုၢ်ဘၣ်သးမံလံနၤတဲဝဲ သုမ့ၢ်ဘၣ်သးမံန့ၣ် မံဆိဝဲကီတဲဝဲ, လၢပခံဂၤပမံတန့ၢ်လၢၤဘၣ်, တဲကတၢၢ်ဒီးဖါတံၢ်တက့ၤဒီးဖါတံၢ်ထိၣ်မံၤန့ၣ် တီၢ်လီၤဒီးမံယဲလၢနၤ, အိၣ်ထီၣ်က့ၤဝဲသ့ၣ်ခံဂၤန့ၣ်, တဲသကိးတၢ်နံၤနူၤ, နံၤနူၤအိၣ်ခိး, အိၣ်ခိးအိၣ်ခိးတပျၢ်ဖိန့ၣ်, ကဘၣ်ဒီးဖဲနၣ်ရံၣ် 10 ဘျဲၣ်ဘျဲၣ်နၤဧၢ, ပှၤဟဲလၢအယံၤတဖှဲးနၤဧၢ, သီၣ်မၤညါ ဖြီဖြး, ဖြီဖြး တဘျီဒီးဖါတံၢ်မိၤဆိဟ့ၣ်ဖိဒိၣ်ဖိဒိၣ်, နၢ်ဟူအတၢ်သီၣ်ခါန့ၣ်, နၢ်ဟူမ့ၢ်တၢ်တဲအီၤဖိဒိၣ်, ဖါတံၢ်, မ့ၢ်မတၤဒုဒီးလဲၣ်နၤ, သ့ၣ်ညါဘၣ်တဲဝဲ, ဖိဒိၣ် ခိးကနၣ်ဆိဝဲဒၣ်ဒ်, ပှၤ, အဝဲအိၣ်ခိးကနၣ်လံနၤ, အိၣ်ခိးကနၣ်န့ၣ် တၢ်ဟဲဘူးထီၣ်, ဘူးထီၣ်, ဘူးထီၣ်န့ၣ်, ကလုၢ်န့ၣ်သီၣ်လံနၤ, ဝ့ၢ်ကၠီ, ဝ့ၢ်ကၠီဧၢ, ဝ့ၢ်ကၠီ အတၢ်ဟဲဘူးထီၣ်, ဘူးတၢ်ကွၢ်ဖျါလၢပှၤပိာ်မုၣ်ကနီၤလွံၢ်ဂၤနၤဧၢနၤ, ပှၤမုၣ်ကနီၤလွံၢ်ဂၤန့ၣ် ဒိၣ်ပိာ်မုၣ်ဒ်ဂ့ၤသံဝါသံနၤ, အဝဲဟဲ, ဟဲဟဲတုၤဖဲသ့ၣ်ခီၣ်ထံးန့ၣ် ယီၤထီၣ်ကိးဒီးကိးကၠိဝဲဒၣ်န့ၣ်နၤဧၢ, ဝ့ၢ်ကၠီ, ဝ့ၢ်ကၠီဧၢ, တဘျီဒီးလီၤအအီယဲနၤ, မ့မ့ၢ်လၢပှၤသၢဂၤဖဲအမံန့ၣ် တနီၣ်သးလၢၤဘၣ်နၤဧၢ, တဘျီတဘျီဒီးတၢ်ပိာ်မုၣ်လၢအကျါတဂၤနၤဧၢနၤ, ဝဲတဲအီၤကိးဝ့ၢ်ကၠီ, ဝ့ၢ်ကၠီဧၢ ပှၤနၤ နသုတရၢၢ်န့ၣ် သုဟဲတုၤလၢပတၢ်လီၢ်တၢ်ကျဲလံဒီး ဖဲလဲၣ်ဒၣ်အံၤလဲၣ်န့ၣ်ဒီး, ဘၣ်ဒီးလၢပှၤကလုာ်ဒီးတၢ်ပာ်ထီၣ်တၢ်ဘၣ်ဃးလၢပှၤပတဲမးပှၤအီၣ်ဃ့အီၣ်ကွၢ်လၢန့ၣ် အံၤဒ်ပကဘၣ်မၤဘူၣ်မၤဘါဒံး, တမံၤမံၤတမံၤမံၤဒီးလဲၤအိၣ်ဘှံးအိၣ်သါလၢဖံဖဃီန့ၣ် တၢ်အီၣ်တၢ်အီသ့ၣ်ဖိမ့ၤဖိအိၣ်ဒီဒူၣ်ဒီထၢညါ တၢ်တဲအီၤ အိၣ်မၤဘှ့ၣ်ယုၢ်, အဝဲသ့ၣ်သ့ၣ်ခံဂၤန့ၣ် တသီဘၣ်တသဲဘၣ် တစံးဆၢတၢ်ဘၣ်စ့ၢ် အိၣ်ဃိကဒိၣ်နၤ, ပှၤလၢခံတဂၤတဲဒီးယနၤ ဒီးဖဲလဲၣ်နၤကၠီ, ပှၤနသုတရၢၢ် နသုသွံၣ်ဒိၣ်ရၤလံနၤ နသုဟဲတုၤဒီး သုကဲလၢတမှံၤတပျီၤဧဲ, ဒီးသုဟဲဒီးပတူၢ်လိာ်ခီၣ်ဆၢနသုမုၢ်မုၢ်နီၢ်နီၢ်ဒီး ပဟဲကိးနသုလၢတၢ်သူၣ်အိၣ်သးအိၣ်ဒီးဖီလီၤနၤန့ၣ်, ဒီးဟဲက့ၤလီၤသု လၢသ့ၣ်ခီၣ်ထံးအံၤ ဘှ့ၣ်ယုၢ်လီၤနၤ တသီၣ်တသဲလၢၤဘၣ်နၤဧၢ, နၤတၢ်တစံးဆၢဘၣ်နၤ, ပှၤလၢသၢဂၤတဂၤန့ၣ် အဝဲကိၢ်လိာ်နၤ ဖဲလဲၣ်ကၠီ, မ့ၢ်သုနၢ်တအၢဟါ, ပှၤကိးနသုလဲၤလိာ်နသုဆဲးတအၢနၢ်မၤတဘၢဘၢန့ၣ် သုဆိကမိၣ်ဒ်ပှၤတထံၣ်နသုဘၣ်သၢ, သုဟဲတုၤလၢတၢ်လီၢ်တၢ်ကျဲဒီး ပှၤထံၣ်နသုဖျါကြၢးကျါ သုတစံးဆၢတၢ်ဘၣ်တၢ်ခါမ့ၢ် သုဆိကမိၣ်သုပာ်ယဲၢ်အခီပညီကလဲၣ်ဟါ, အိၣ်ဘှ့ၣ်ယုၢ်လီၤ တၢ်ခံဂၤန့ၣ် တၢ်ခံဂၤန့ၣ်က့လီၤ တစံးဆၢဘၣ်, အကွၢ်လီၤန့ၣ် အထံၣ်ဝဲဒၣ်ပှၤပိာ်မုၣ်လွံၢ်ဂၤန့ၣ်ဟဲန့ၣ်, တၢ်မ့ၢ်လံတက့ၢ် တစံးဆၢဘၣ်နၤဧၢနၤ, အိၣ်ဒီးပိာ်မုၣ်လၢလီၢ်ခံကတၢၢ်တၢ်ပှံဒီး ဟဲဒၣ်, မ့ၢ်နသုတရၢၢ်အံၤ မ့ၢ်နသုနၤလဲၣ်ဟါ, ကိးသုလဲၤလိာ်ဘၣ်တဲဘၣ်ကိးတုၤလၢသုနၢ်ပူၤသွံၣ်လီၤဒ်မ့ၢ်ဝဲလဲၣ်, အယံၤယကလဲၤထီၣ်လၢတၢ်ဖးဖီနီၤ ဘၣ်လဲၤထီၣ်တွံၢ်လီၤနသုဟါ ဘှ့ၣ်ယုၢ် ပှၤတစံးဆၢဘၣ်နၤ, ဖါတံၢ်မိၤဆိတဲဝဲဖါတံၢ်တက့ၢ်န့ၣ် ဒီပုၢ်ဧၢဖိဒိၣ်ဧၢ, အိၣ်ဘှ့ၣ်အိၣ်ဘှီၣ်, တဲဝဲကဲကဲတကဲကဲတၢ်က့ၤဒီးတၢ်လီၤတၢ်တဲအီၤ, ပှၤခံဂၤန့ၣ် အိၣ်ဘှ့ၣ်အိၣ်ဘှီၣ်ယုၢ်လီၤနၤ, တဘျီန့ၣ် တၢ်ပိာ်မုၣ်လွံၢ်ဂၤဖဲတၢ်ဖးလဲၣ် ပှၤအ့ကၠိအ့န့ၣ်, တကၠိဖိဒီးပဒ့ပဒိးပဒ့ၣ်တၢ်နံၤနူၤ, နံၤနူၤနံၤနူၤတဖျၢၣ်ဖိလီၤဒီး ပှၤနၤ, မ့မ့ၢ်လၢဖါတံၢ်တက့ၢ်, ဖါတံၢ်ထီၣ်မံ, ဖါတံၢ်အီသံး ဖါတံၢ်ထီၣ်မံဒီးပုၢ်ဒ့န့ၣ်နီၤ, ပှၤအဝဲသၢခံသၢဂၤန့ၣ်နီၤ, ဂဲၤထၢၣ်မၤညါရီၤနၤ, ဂဲၤထၢၣ်ရီၤလီၤန့ၣ် သၢဂၤန့ၣ် ထီၣ်ဖိလီၤခိၣ် ထီၣ်ကျဲ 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 ထီၣ်ကျဲ, ဖါတံၢ်တက့ၢ်ဒီးကွၢ်ဒီးဖဲလဲၣ်န့ၣ် ပှၤသၢဂၤန့ၣ်မံဒီးဂဲၤထၢၣ်ထီၣ်ဖိလီၤခိၣ်ဘၣ်လီၤ, တကၠိဖိန့ၣ် တၢ်သၢဂၤန့ၣ် အဝဲကစံၣ်လီၤသ့ၣ်ခီၣ်ထံးနၤဧၢ, ဝ့ၢ်, ဖါတံၢ်တက့ၢ်ဒီး ပဝဲဒၣ်ဖါတံၢ်မိၤဆိဖဲလဲၣ်ဖိဒိၣ်ဧၢ, ဝဲလဲၣ်ဖိဒိၣ်ဖု, ဝ့ၢ်ဒ့ စံၣ်လီၤတဂ့ၤ စံၣ်လီၤတဂ့ၤ ပှၤအိၣ်တၢ်ဖးလၢ်သ့ၣ်တဖၣ်န့ၣ် တမ့ၢ်လၢပှၤကူပှၤကညီဘၣ် ဟဲက့ၤလီၤ ဟဲက့ၤလီၤ တဲဝဲ, တၢ်တစံးဆၢဘၣ်နၤ အဝဲသ့ၣ်သၢဂၤန့ၣ်, မ့မ့ၢ်လၢပှၤသၢဂၤန့ၣ်မးန့ၣ် တၢ်တဲဝဲဒ်သိးဒီးတၢ်ဆိးတံၢ်အီၤတၢ်ကိးန့ၣ်တကၠိယ့ၣ်ဝဲဒီးတၢ်န့ၣ် တၢ်လီၤဒၢးန့ၢ်နၤဧၢ, အဝဲက့ၤလီၤဝဲန့ၣ် ဒ်သိးပှၤတနီၣ်သူၣ်နီၣ်သး ပှၤမံပှၤဟးတမှံအီၤဆၢနၤ အဝဲစံၣ်လီၤနၤ, စံၣ်လီၤတချုးတုၤအီၤန့ၣ် မ့မ့ၢ်ဖါတံၢ်မိၤဆိဒီးဖါတံၢ် ပတဲမးဖါတံၢ်တက့ၢ်န့ၣ် ကွၢ်လီၤကၠိဝဲတၢ်ပိာ်မုၣ်လွံၢ်ဂၤန့ၣ်နၤ, တၢ်ပိာ်မုၣ်လွံၢ်ဂၤန့ၣ် နံၤနီၢ်မုၢ်လံ, မုၢ်လံကမူၣ်ကမူၣ်န့ၣ် ပှၤနၤ, တဘျီလၢဝဲသ့ၣ်သၢဂၤန့ၣ် စံၣ်လီၤတုၤဖဲတၢ်ခီၣ်ထံးနၤ, ဝ့ၢ်, တ တဘျီဒ်ဖါတံၢ်မိၤဆိဒီးဖါတံၢ်တက့ၤန့ၣ် ပှၢ်နီၢ်သးနီၤနၤ ဘၣ်ခးဒီးကျိဒီး ပညိၣ်ဒီးကျိကခးနၤ ခးတသ့နၤ. အဝဲသ့ၣ်သ့ၣ်သၢန့ၣ် လဲၤတုၤဖဲတၢ်ပိာ်မုၣ်လွံၢ်န့ၣ်ခီၣ်ထံးန့ၣ်, တၢ်ပိာ်မုၣ်လွံၢ်တဲအီၤလွံၢ်နၤ တၢ်တၢ်ကဲကၠီ, တမံၤမံၤတမံၤမံၤဒီးကဲ, က့ၤလၢသးဟံၣ်သးဃီန့ၣ် သးကလဲၤဆှၢနသုလၢတၢ်မုာ်တၢ်ခုၣ်လီၤဧါ, ကဲက့ၤပျဲသးက့ၤက့ၤအီၣ်က့ၤအီတဝဲ. တၢ်ပိာ်မုၣ်လွံၢ်အံၤန့ၣ်က့ၤ, အဝဲသ့ၣ်သ့ၣ်သၢန့ၣ် လဲၤပျးဝဲတၢ်ပိာ်မုၣ်လွံၢ်န့ၣ်အခံန့ၣ်, တဘျီဒုးဖါတံၢ်တက့ၤဒုးကွၢ်ဒီးဖါတံၢ်မိၤဆိမဲာ် ပျီဝဲဖါတံၢ်, မၤကယလီၤပှၤသၢန့ၣ်တပျးခံလံဒီး, ဘၣ်လူၤပျးလူၤပျးနၤ, ဖိဒိၣ်ဧၢ, မ့ၢ်မ့ၢ်နဘၣ်လဲၤလူၤပျးလီၤဒီး တၢ်မ့ၢ်တလဲၤလူၤပျးဘၣ်ဒီး အဝဲသ့ၣ်သ့ၣ်သၢန့ၣ် ကသံညီခီလီၤလီၤလီၤနၤနၤ. ဒီးဖါတံၢ်တက့ၤတဲလၢထၢၣ်ဖိမီၤဖိကျိဖိဝၣ်ဖိသ့ၣ်တဖၣ်မး, ထၢၣ်ဖိမီၤဖိန့ၣ်အိၣ်တဝဲ, လဲၤကၠီလၢကျိခံခိၣ်န့ၣ်ဟီတဝဲ, ဒီးကျိခံခိၣ်ညါခးသ့ဧါ, အလိၣ်ဘၣ်တဝဲဒၣ် တအံၤလီၤပာ်တခိၣ်ထဲခးပာ်တခိၣ်ဝံၤလီၤတၢ်တဲအီၤ, ကၠီထီၣ်ကျိဖဲန့ၣ်ခံခိၣ်နၤဖဲန့ၣ်, တဒိကျိတဂၤခံခိၣ် တအံၤလီၤပာ်ဝဲမၤဘၣ်စဘၢၣ်စၢၤလီၤ. ပှၤတဘျီန့ၣ် အဝဲသ့ၣ်သ့ၣ်ခံန့ၣ် စံၣ်လီၤဖဲသ့ၣ်ခီၣ်ထံးန့ၣ်, စံၣ်လီၤဝဲသ့ၣ်ခီၣ်ထံးန့ၣ် လဲၤလူၤပျးကဒီးဝဲဒိၣ်ဖုသၢန့ၣ်ခံန့ၣ်, မၤဖဲဖျါဖျါတဖျါဖျါန့ၣ်နၤ, အဝဲလဲၤ, အဝဲလဲၤတလဲၤ, လဲၤအတၢ်က့ၤက့ၤက့ၤကူလၢလၢကျါလ့ကျါ လၢသ့ၣ်ကဆိဝၣ်ကဆိ တၢ်ခဲကျါတပှီၤကျါ, က့ၤနၤ, က့ၤက့ၤက့ၤတ့ၤတၢ်မၤဖဲန့ၣ် 15 ဖဲန့ၣ်နၤ, 15 ဖဲန့ၣ်လၢပှၢ်က့ၤတုၤဝဲလၢလ့ဖးဒိၣ်ဖျၢၣ်နၤဧၢ, ပှၢ်လ့ဖျၢၣ်န့ၣ် တပြံဘၣ်နၤဧၢ, ပှၢ်နၤအပူၤဒုးယီၤထဲလၢယဲၤထီၣ်လီၤဒီးတယာ်တဘၣ်ဘၣ်နၤ. တဘျီဒီးအဝဲသ့ၣ်သ့ၣ်ခံန့ၣ် ကွၢ်ကၠိဒီးဝဲဒၣ်ဒိၣ်ဖုသၢန့ၣ်နၤ, အဝဲဒၣ်တၢ်ပိာ်မုၣ်လွံၢ်န့ၣ် အတၢ်က့ၤထီၣ်ဖဲလ့ကိပူၤန့ၣ်နၤ. တဘျီန့ၣ် အဝဲသ့ၣ်သ့ၣ်ခံန့ၣ် ကွၢ်သးမ့ၢ်သးညီကဲ, ဖိဒိၣ်, ဖျီတခီတဝဲ. တဘျီန့ၣ် အဝဲသ့ၣ်လဲၤထီၣ်ဖဲလ့ကိပူၤန့ၣ် လ့ကိပူၤန့ၣ် တၢ်လၢကိပူၤန့ၣ် အိၣ်ဒံးတၢ်ကဆိကတ့လၢန့ၣ်န့ၣ်လၢတၢ်ခံးယုၢ်နၤပှၤ. တဘျီန့ၣ် အဝဲသ့ၣ်သ့ၣ်တဖုန့ၣ်နၤ လဲၤထီၣ်ခံဂၤန့ၣ် လဲၤထီၣ်ပျးဝဲန့ၣ်နၤ. ပှၢ်ပမ့ၢ်တဲတၢ်ပိာ်မုၣ်လွံၢ်န့ၣ် အဝဲဟဲက့ၤ, ဟဲက့ၤဟဲက့ၤတုၤလၢဖဲလ့ကိပူၤန့ၣ် တၢ်တဲဝဲဒၣ် မ့ၣ်အူဖးဆါဒ်ကဲဒ်တၢ်ဆဲန့ၣ် ဒ်သိးတၢ်ထံတၢ်တီကစၢ်ဝဲ မ့ၢ်တၢ်ပိာ်မုၣ်လွံၢ်န့ၣ် ဒ်သိးသ့ၣ်ကစၢ်ဝါကစၢ်ဝဲ, က့ၤကိးဝဲဒၣ်ပှၤညီတဂၤနၤဧၢ, ကိးဝဲဖံ, ဝဲကစၢ်မုၣ်, ဖိလီၤ တၢ်လံၤဖိ တၢ်လံၤမုၣ်, ဟဲက့ၤတုၤလံဧါဖံဒဲး, ဟဲက့ၤတုၤလံ ဖံတဲဝဲဒ်သိးနမၢလီၤအသိးဒ်နၤ ပှၢ်ပှၤကညီဒ်ဟဲတုၤယၢၢ်ညါ ပှၤပိာ်ခွါအံၤ, တမၤဒီးကိးန့ၢ်သၢဂၤလီၤနၤ အိၣ်တ့ၢ်ခံဂၤဒ့ ဖံဧၢ တဲဝဲဒၣ်အဃိန့ၣ်ဝံသးစူၤနီၤ. ဟဲ, တလိၣ်ဘၣ် တလိၣ်ဘၣ် တၢ်လံၤမုၣ်, သၢဂၤအံၤန့ၣ်ဘၣ်လံ, ဖံအီၣ်ဘၣ်တဘျီဂီၢ်လံ တဲဝဲဒၣ် ဖၢဖၣ်ကးတဘျီဂီၢ်လံ, မ့မ့ၢ်လၢအဝဲသ့ၣ်သ့ၣ်ခံဂၤန့ၣ်ဒ် အိၣ်ဒီးဘၣ်စၢၤ အိၣ်ဒီးဝဲဘၣ်စၢၤ, သးအီၣ်တၢ်သၢဂၤမ့ၢ်တဘျဲဘၣ်မးန့ၣ် သးကလဲၤရှဲက့ၤပှၤခံဂၤန့ၣ်တထံၣ်, ကဲ, နသုသၢဂၤလွံၢ်ဂၤသုဒီပုၢ်ဝဲၢ်မုၣ်လွံၢ်ဂၤန့ၣ် က့ၤဆိဝဲသုလီၢ်သုကျဲန့ၣ် လ့တကပၤန့ၣ် ဖံကစ့က့ၤထီၣ်ဝဲ နဟါဝဲ တဘျီန့ၣ်တၢ်ပိာ်မုၣ်န့ၣ်က့ၤဝဲန့ၣ် ဖဲလ့ကဆိလၢကဆိနၤ က့ၤဖဲလဲၣ်က့ၤဘျီတယၤဘၣ် က့ၤလၢလီၢ်ကျဲဒီး ပှၤ ဖံသးပှၢ်န့ၣ် တၢ်တဲဝဲဒီးခိၣ်ဆူဘိတဘိဝါဟၢ ကျဲဒီးမဲာ်သူပံ မဲာ်သွံးနၢ်သွံးဒီးဆ့ကူဆ့ကၤဒီး တၢ်လၢညါလၢပျၢၤလံၤလံၤဒၣ်န့ၣ် ကွၢ်ဒီးဝဲပှၤသၢန့ၣ် တနီၣ်သူနီၣ်သးဘၣ် နအတၢ်ဆံၣ်နီၤဝဲတကိးကိး ဆံၣ်နီၤဝဲန့ၣ်ဒီး တတိၢ်တတဲဒၣ်ဘၣ် လၢဘံၣ်မဲာ်န့ၣ် အူဝဲဃိကဒိနၤ ဖံသးပှၢ်ကွၢ်လီၤ ဟီလီၤ ဒ်အံၤ သုဟဲတုၤလၢသးတၢ်လီၢ်တၢ်ကျဲဒီး သုကဘၣ်ကဲထီၣ်န့ၢ်သးဆူးသးဆါအီၣ်ကိးဂၤဒဲးလီၤ. သးတပျဲလဲၤပျဲက့ၤပှၤကညီနီတဂၤဘၣ် ဘၣ်ပိာ်ဘၣ်ပိာ် တၢ်အီၣ်တၢ်အီဒီးဟဲတုၤလၢနၤဒ်ခံခိၣ်ထီဒီး တအီၣ်ဘၣ်ဒီးသ့ဝဲလဲၣ်. ပှၢ်နၤ တဘျီန့ၣ် အဝဲစိလီၤသးဒ်န့ၣ် ကဲထီၣ်ဝဲလၢတၢ်မုၢ်ဃၢ်တဒုန့ၣ် ပှၢ်တၢ်နါတဒုန့ၣ် ပှၢ် မဲာ်စွဲလီၤခီစွဲလီၤ လီၤပျံၤလီၤဖုးနၤ တမ့ၢ်တမ့ၢ်လၢအဆူၣ်အဒံးအိၣ်ဒံးအပီၤတဃာ်ညါန့ၣ်တမ့ၢ်ဘၣ်. ပှၢ်အဃဲၤနၤကသ့ၣ်ကဒံ ပှၢ်စုမဲာ်ထီခီၣ်မဲာ်ထီမဲာ်သၣ်လီၤပျံၤလီၤဖုးနၤဧၢ. အဝဲဟးလူၤစၢ်တရံးဝဲဒၣ်တၢ်သၢန့ၣ်ဃဲ ဃဲဃဲအီၣ်ဒံးတအီၣ်ဒံးဘၣ် ကဲဒီးကလိဝဲတပဲာ်ယၢ်ဒီးနၤ ပှၢ် လ့လီၤဝဲဒၣ်ပျံၤဖးထီန့ၣ် လ့လီၤဝဲတၢ်သၢန့ၣ် မဲာ်သၣ်လ့န့ၣ်ထံၣ် လ့န့ၣ်ထံၣ် အၢ ဘျိၣ်ဘျ့ဘျိၣ်ဃးဒီးခါတဘှဲပၢၢ်မနုၤပၢၢ်အၢ နကွၢ်ဒီးဂ့ၤနၤ ပှၢ်ဝဲဂဲၤလိာ်ကွဲ ဂဲၤလိာ်ကွဲဖူလဲၤဖူသူဒီးဝဲခိၣ်သၣ်ဃံန့ၣ် လူၤနၢဒီးဝဲ နၢဝဲနၢမူနၢဃ့ၢ်လံ နတဲဝဲဒၣ်ဘၣ်ပိာ်လၢနၤ ဂဲၤလိာ်ကွဲဘျဲလံ နပှၢ်ကွၢ်ဝဲလၢအကျါန့ၣ် အိၣ်ဒီးညါဘီတဂၤနၤဧၢ ဘၣ်ပိာ်ဘၣ်ပိာ် ကကယၤဆိဝဲလၢညါဘီတဂၤဒ် ညါဘီတဂၤဝဲညၣ်ကပၢၤညၣ်နၢမူဒိၣ်တစဲး မၤသးညါပှၢ်ခံဂၤဒီး မၤသးညၣ်ကပ့ၤဝဲတစဲးအိၣ် ကယၤဆိဝဲလၢညါဘီတဂၤမ့ၢ်ဝံၤမးယၤလၢတၢ်သးပှၢ်ခံဂၤန့ၣ်ဒ် ဝါ တဘျီလီၤန့ၣ် အဖးပျဲၢ်အါထီၣ်ဝဲကိာ်ပူၤန့ၣ် ဖံသးပှၢ်န့ၣ်ဒီး ကွၢ်ခိၣ်သၣ်ဃံတဖျၢၣ်န့ၣ်ဒီး အဝဲအါထီၣ်ဒ်လၢခါဂဲၤထံးန့ၣ် နအါထီၣ်ဝဲခါဂဲၤထံးန့ၣ် တၢ်တဲဝဲဒၣ်ကကမၢလီၤဝဲဒၣ်တၢ်ဖိသၣ်န့ၣ် ခိၣ်သၣ်ဃံန့ၣ် ဘၣ်ဒီးကယုၢ်တကျိဒီတဂၤယၤတယၤတဘၣ်မနၤ တၢ်ဝံတၢ်နါမ့ၢ်ဝဲ အီၣ်တၢ်မ့ၢ်တဒ်သိးပှၤကူပှၤကညီဘၣ်. ပှၤနၤလၢကအီၣ်လီၤဝဲတၢ်ဖိသၣ်တဂၤန့ၣ်နၤ ကျီပအိၣ်ထီၣ်ဖဲန့ၣ်ခံထံၣ်နၤ ကျီပအိၣ်ထီၣ်ခံထံၣ်န့ၣ် ဖံသးပှၢ်န့ၣ်ဖျိးမၤညါပူ မတၤတဂၤခးယၤတဂၤလဲၣ်နၤ ကျီပအိၣ်ထီၣ်လၢတၢ်ခံးကျါန့ၣ်န့ၣ် လၢလၢကဆိလ့ကဆိန့ၣ် ကျီပအိၣ်န့ၣ် ဟဲဖဲလဲၣ်တီၤဖဲလဲၣ်တီၤလၢလ့ကိၣ်ပူၤယဲန့ၣ် အဝဲသီၣ်လီၤကထြၢဖဲန့ၣ် တကထြၢခံကထြၢတယာ်တဘၣ်နၤဧၢ ပှၢ်မဲာ်သၣ်ချုးမးဂီၤဃူနၤ ကွၢ်တၢ်ဖဲလၢတၢ်ခံးကျါကျဲဟဲလီၤတတီၤန့ၣ် ဟဲ မတၤခးယၤလဲၣ်ဧါ, စံၣ်ခိၣ်သူၣ်ဘၣ်လီၤ, မ့မ့ၢ်မ့ၢ်မ့ၢ်ဒူမ့ၢ်ကိၣ်န့ၣ် ဟဲလိၣ်ဖျါသးဒီး, ဘၣ်လိၣ်ဘၣ်စံၣ်ခိၣ်သူၣ်ဧါ. မ့ၢ်ယုၢ်လၢသီၣ်သဲဘၣ်, မ့ၢ်ဖါတံၢ်တကံၤဒီးဖါတံၢ်မိၤဆိန့ၣ် ဝဲ ဖိဒိၣ်ဖိဒိၣ်, ခးဝဲတံၤလီၤကတံၤလီၤကရီဒီး တံၤလီၤကရီချီချံဝဲ, ဒီးလၢတခိၣ်အိၣ်ဒံးဒီး အိၣ်ဒီးဝဲဆိဝဲဆိ, လၢမ့ၢ်တချုးတၢ်ခံးမးဘၣ်ခးတၢ်တဲအီၤ, တံၤလီၤကျီချီချံဃဲဃဲ တံၤလီၤဝဲသီၣ်ဒိၣ်ဒိၣ်ဝဲနၤဧၢ. နၤ ဖံသးပှၢ်န့ၣ် အ့ကၠိအ့န့ၣ် ပဒိးပဒဲအ့လီၤတိသံဖိသ့ၣ်တဖၣ်အံၤ, ယကအီၣ်ဒီးယဆူး ယကအီၣ်ဒီးယဆါဒီး ဟီလီၤ, သုဘၣ်ဟဲမၤတံာ်တာ်မၤတၢ်တဘၢဘၢန့ၣ်, ပှၤတဖျၢၣ်ဘီန့ၣ် အလံၤမုၢ်လွံၢ်န့ၣ် ဟဲစံၣ်ဒီးတူတူတူ, ဖီလီၤဖံ, ဖီလီၤကစၢ်မုၣ်, ဒီးနတၢ်န့ၣ်ဖီလီၤနၤန့ၣ်, ကိးပသူကိးပတီၤမတၤန့ၣ်, ဒီးကျိပိၢ်ဒီးမုၢ်ဂ့ၤသုတနၢ်ဟူယၤ, နၢ်ဟူဝဲဖံတဝဲ ကျိပိၢ်ဒီးမုၢ်ဂ့ၤခံထံၣ်န့ၣ်, ခဲခါအံၤဒီးပှၤခးဖံဒီးကျိတဝဲဒၣ်, မ့ၢ်ပှၤခံကျိပိၢ်ဒီးမုၢ်ဂ့ၤခံထံၣ်ညါ ကဘၣ်မ့ၢ်ဒီးဖဲပှၤအိၣ်တီၢ်ခံဂၤန့ၣ်လီၤ. တၢ်မ့ၢ်အိၣ်ဒီးတၢ်လီၢ်တၢ်ကျဲဖဲလဲၣ်တတီၤလၢသ့ၣ်ညါဘၣ် အိၣ်ဖဲတၢ်ခံးကျါတကိးကွဲးန့ၣ်လီၤ. ကဲလဲၤဃုတထံၣ်, လဲၤဃုမ့ၢ်န့ၢ်န့ၣ် နဟဲက့ၤကွံာ်တရိးန့ၢ်ယၤထံၣ်, မ့ၢ်ဖီၣ်မ့ၢ်ချုးဒ်ယကကုၢ်ခိၣ်သၣ်ဃံဘ့ၣ် ယကတဝံးအီၤခိၣ်နီၤတထံၣ်, ကဲလဲၤလီၤဒံး ဝဲ ပှၤ တဘျီန့ၣ် အလွံၢ်မုၢ်လွံၢ်န့ၣ်နၤ, ပှၤ ကွၢ်လီၤသးမဲာ်သၣ်ကလံၤကလါကလါနၤ လဲၤ လဲၤ လဲၤလဲၤလဲၤတဖျၢၣ်ဖိန့ၣ် လီၤမၢ်ဝဲတၢ်ခံးကျါနၤ, လီၤမၢ်ကဒီးဖဲတၢ်ခံးကျါန့ၣ် တၢ်တဝဲတဖျၢၣ်ဖိန့ၣ် တၢ်ကသွံန့ၣ် ဟဲလီၤညါကသွံ ကသွံ ကသွံ ကသွံနၤဧၢနၤ, ဖံသးပှၢ်န့ၣ် ကွၢ်လီၤဒီးယၤဟီ ယၤတကၠိၢ်ဖိန့ၣ် တၢ်ကလုၢ်န့ၣ် ကိးပသူကိးပတီၤထီၣ်လံ, အလံၤမုၣ်န့ၣ် ကိးပသူကိးပတီၤနၤဧၢ, ပှၤဒီးဘၣ်ဒီးတၢ်တဲဖါတံၢ်မိၤဆိဒ်ဘၣ်ဒီးလၢသနၢၣ်သနၢၣ်ဒီးတစဲးဖိတမှဲးဖိဒ်ကျၢၤယၤသ့နၤ ပတုၤလၢမၤတၢ်ကဲန့ၣ်သ့က့ၤဘျီဒ်နၤ, ပှၤ အလံၤမုၣ်လွံၢ်န့ၣ် တၢ်ကိးပသူကိးပတီၤဘၣ်မနုၤလဲၣ်ဘၣ်မနုၤလီၤဒီး တၢ်ဂ့ၢ်တၢ်ကျိၤဒီးတတဲဖျါဝဲကဲဘၣ်နၤ, တဲဝဲလၢကိးပသူကိးပတီၤဒီး တၢ်ကဆူးကဆါဘၣ်ကၠိကၠိယၤဒီး, အိၣ်နၤ ကိးပသူတဖျၢၣ်ဖိန့ၣ် အလံၤမုၣ်လီၤမၢ်နၤ, အိၣ် တဘျီဒီးအဖံဒီးတဲကိး ပတၢ်လံၤမုၣ် တၢ်လံၤမုၣ် ဝဲယုၢ် အလံၤမုၣ်န့ၣ်တကိးဆၢလၢၤဘၣ်, ပှၤဖံသးပှၢ်န့ၣ်ကိးလီၤ နသုတရၢအံၤဒီး နတၢ်သ့တၢ်ဘၣ်အိၣ်ဒီးယမုၢ်နၤနီၤ, ဟီလီၤ, တမံၤမံၤတမံၤမံၤန့ၣ် ဟဲလိၣ်ဖျါသးဒီး စံၣ်ကူၣ်သူၣ်ခဲလၢမၤနၤလီၤ. ပှၤနၤ ဖါတံၢ်တကံၤဒီးဖါတံၢ်ထီမံၤဒီး ဖါတံၢ်တကံၤဒီးဖါတံၢ်မိၤဆိဒီးစံးဆၢဘၣ်, ကၠိဖိန့ၣ် ဖံသးပှၢ်န့ၣ်သးအ့န့လီၤနၤဧၢနၤ, အဝဲလဲၤဃီၤတကုာ်လၢအကွၢ်လီၢ်ခံ နသုသၢဂၤ အိၣ်ဒီးဝဲဆိဘၣ်စၢၤ အိၣ်ဒီးဝဲဆိဘၣ်စၢၤ, အိၣ်ဒီးဝဲဆိဘၣ်စၢၤ, တလဲၤလၢန့ၣ်ပှၤသၢဂၤပှၤခံဂၤန့ၣ် ယစ့မ့ၢ်မး ယကဟဲက့ၤအီၣ်နသုသၢဂၤဒံး. ပှၤဝဲလဲၤလီၤလီၤဖဲတၢ်ခံးကျါန့ၣ် တကၠိဖိန့ၣ် ကျိပအိၣ်ဒီးမ့ၢ်န့ၣ်ခံထံၣ်နၤ, ကျိပအိၣ်ဒီးခံန့ၣ်ခံထံၣ်န့ၣ် ဖံသးပှၢ်န့ၣ် ဖျိးမၤလီၢ်ခံပူၤနၤ ကိးပသူ ပှၤဘၣ်ဒီးကိးနၤဧၢနၤ, ပှၤတဖျၢၣ်ဖိလၢဖါတံၢ်မိၤဆိဒီးဖါတံၢ်တကံၤန့ၣ် ဖျါထီၣ်လံနၤဧၢ, ဟဲလိၣ်ဖျါလံအီၤ, နသုဘှံးမဲာ်ခံဂၤလီၤမးနီၤ, ခးပသ့ထံယၤ နသုလဲၤမၤယလံၤမုၣ်ဖျီဧါ. ဖါတံၢ်တကံၤ ဖါတံၢ်မိၤဆိတဲအီၤဒီး တၢ်တဲအီၤဖံဧၢ, နလံၤမုၣ်လံၤမၢ်န့ၣ် လိၣ်စးဘၣ်တၢ်တဲအီၤ, ဆှၢနနၤကျဲလၢလီၢ်ကျဲလၢဘၣ်လံ, အဝဲတဲခီခီတ့ၢ်လီၤပၠးကျိချံခီခီနၤဧၢ အဝဲသ့ၣ်ခံဂၤန့ၣ်, လံၤမုၣ်လဲၤဆှၢတၢ်လၢကျဲလဲၣ်ဧါ, ဟဲကၠီက့ၤလံၤမုၣ် ပှၤနၤဖံဧၢ, ဟဲကၠူဟဲကၠီဒ်တယၤတဘၣ်ဘၣ်, အဃိန့ၣ်ဒီး ခါခါဒီးအိၣ်တီၢ်နၤတဂၤအံၤဒီး, သးနာ်က့သ့ၣ်ဒီး တမ့ၢ်လၢပဟဲမၤဆူးမၤဆါ ပဟဲဃုထီဒါလၢနၤတမ့ၢ်ဘၣ်. အဃိန့ၣ် ပဟဲဒၣ်တၢ်လီၢ်တၢ်ကျဲန့ၣ် ပတၢ်လိၣ်တၢ်လဲၤတၢ်လဲၤတၢ်က့ၤအိၣ်, အဃိန့ၣ် ပဟဲဘၣ်န့ၣ်တၢ်လီၢ်တၢ်ကျဲဒီး ပဟဲမံတ့ၢ်ဘၣ်ဒီးဝံသးစူၤလီၤ. အဃိန့ၣ် မၤတံာ်တာ်လီၤပသးတဂ့ၤ, နကျဲအိၣ်န့ၣ်နလဲၤ ပကျဲအိၣ်န့ၣ်ပလဲၤလီၤဖံဧၢ. တၢ်တဲတဲညီလီၤနီၤ, သးဝဲဒၣ်ပအိၣ်ဒၣ်ဖဲတံၤကစၢ်ကီၢ်ကစၢ်တၢ်ဝံတၢ်နါအံၤန့ၣ်, ဘၣ်အိၣ်ပှၤကူပှၤကညီလီၤ. တပျၢ်လိာ်နီတဂၤ မိၤဆိဖးဒိၣ် မိၤဆိဖိစံးလၢညါပူၤကွံာ်ဟဲသ့ၣ်တဖၣ်န့ၣ် ယအီတူၢ်အီကလီၤကိးဂၤဒဲးလီၤ. ထီၣ်ထီမၤန့ၢ်သုတပှဲၤဘၣ်လီၤ သးဘၣ်ပျၢ်လိာ်န့ၢ်သုန့ၣ်, သုတဲဆၢဘၣ်အခီပညီဒ်, သုပာ်ယဲၢ်အခီပညီယဲလဲၣ်, ဘၣ်ပျၢ်လိာ်န့ၢ်သုန့ၣ် ပှၤနၤဖံဧၢ ဝဲဒၣ်, တမံၤမံၤတမံၤမံၤဒီး လၢညါဒီးနအီၣ်ဘၣ်အါတလၢလံ, ခါခါဒီးပာ်က့ၤဒီးတၢ်ဘူၣ်တၢ်ဘါနီတဘျီဖိမ့ၢ်နၤနၤအံၤ, မ့ၢ်ပာ်ဒီးမ့ၢ်ပျၢ်လိာ်ဒီးကစံးဘျုးစံးဖှိၣ်နၤဖးဒိၣ်, တၢ်စံးဘျုးစံးဖှိၣ် တလီၤကီတၢ်စံးဘျုးစံးဖှိၣ်ဘၣ်, တလီၤကီလၢဟ့ၣ်ဖၢကးထံလီၤ. ပှၤဖါတံၢ်မိၤဆိန့ၣ် ဃ့ကညးယၤ တဲဆိဝဲသ့သ့ဘၣ်ဘၣ်နီၤ တၢ်တဲအီၤဖံဧၢ, တမံၤမံၤတမံၤမံၤဒီး ဝံသးစူၤလီၤနၤအံၤဒီး တၢ်သးဘၣ်ဟဲဃုက့ၤပှၤကျိာ်ပှၤပနၢ်သ့ၣ်တဖၣ်အံၤဒီး လီၤမၢ်အဃိဒီးသးဟဲဘၣ်ကျဲလီၤ. မ့တမ့ၢ်အသးတအဲၣ်ဒိးဟဲယံၤဘၣ် နတၢ်လီၢ်တၢ်ကျဲန့ၣ်, အဃိန့ၣ် ပမံတ့ၢ်တနၤဒီး ခဲမုၢ်ဆ့ၣ်န့ၣ် ပကလဲၤတလၢယံၤလီၤ. နလိၣ်မၤဝဲကဲဝဲလဲၣ်နၤဖံ. နဃုနသုကျီၢ်န့ၣ်ဧါ တၢ်တဲအီၤ. နထံၣ်ဘၣ်ယီၤဖံ. ကျီၢ်ဒုးထံၣ်မး ကျီၢ်ဒုးဟဲဒုး သးပျၢ်လဲၤတလၢလီၤမး တၢ်ကွဲအီၤတခါယံၤတဲဝဲဒၣ်, တၢ်မၤတဲလီၤတံၢ်တဘၣ်မတၤဒုးကွဲမတၤဒုးကွဲ, ဘၣ်ဆၣ်သနာ်က့ သးတအီၣ်ဘၣ်ကျီၢ်သ့ၣ်တဖၣ်န့ၣ်, လၢနသုသ့ၣ်တဖၣ်သးဘၣ်အီၣ်နၤ, အဃိန့ၣ်သုတဘၣ်လိၣ်မုၢ်လၢ်သုကလဲၤဃုသုကျီၢ်ဘၣ်တဂ့ၤ. ပှၤ မ့မ့ၢ်လၢဖါတံၢ်မိၤဆိလၢဖါတံၢ်တက့ၤပှံၢ်ဒီးလံနီၤ အါဖံဧၢ, တဲနၤဒီးနယိတခီနၤဒၣ် ပှၤသူၣ်က့သးပှၢ်ပတယွ့ဘၣ်နီၤ. အ့ဟ့ တယွ့တယွ့ ဖံသးပှၢ်န့ၣ် ဟဲက့ၤတဖိဃီန့ၣ် လွံၢ်ခီခီန့ၣ် ဝ့ၢ်စုက့ၢ်ခီက့ၢ် စုကၢ်ခီကၢ်သ့ၣ်ညါသီၣ်ညါ ပှၤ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 နၤဧၢ, ပှၤဖံသးပှၢ်လၢဟဲန့ၣ်ကျိာ်ပအိၣ်ဖဲန့ၣ်ခံထံၣ် ပှၤကျိာ်ပအိၣ်ဒီးဖဲန့ၣ်ခံထံၣ်န့ၣ် ဖျိးဒီးလီၤခံပူၤန့ၣ် ဂဲၤထၢၣ်န့ၣ် ဟဲက့ၤတဖိနၤ လၢဂဲၤထၢၣ်ဟဲက့ၤတဖိန့ၣ် ပှၤခးတ့ၢ်ဒီးကျိာ်ဖဲန့ၣ်ခံထံၣ်ဒီး တၢ်ကျိာ်လွံၢ်ခိၣ်ဧဲ. ပှၤနဖံသးပှၢ်န့ၣ် ကိးပသူကိးပတီၤဒီးတၢ်တဲအီၤ အ့လီၤတိၢ်သံဖိ ထွံၣ်သရ့ဆါဖိ, တုၤလီၤခိၣ်, နသုတဂၤဒီးသုကၠီၤကျိတဂၤခံခိၣ်ဖျီၣ်. အါ ဖါတံၢ်တက့ၤဒီးဖံ နထံၣ်ဘၣ်တၢ်စှၤဒံးလီၤ ကျိတအိၣ်အါမးဟီ, နထံၣ်ဘၣ်ကၠီၤတဂၤခံခိၣ်န့ၣ် ကိညါဒံး, အိၣ်မ့ၢ်အါန့ၣ် သးဘၣ်သးကၠီၤတဂၤလွံၢ်ခိၣ်ယဲၢ်ခိၣ်ညါ, ကဲဟဲဃီထီၣ်, လၢနတ့လီၤကရီကျိချံနၤ ပှၤဖံသးပှၢ်န့ၣ် လၢက့ၢ်တဖိဃီန့ၣ်နၤ တ့လီၤဝံၤန့ၣ် ခးဒီးဖဲန့ၣ်တဂၤတထံၣ်ဒီးနၤ, ခးဒီးဖဲန့ၣ်တဂၤထံၣ်အီၤန့ၣ် ဖံသးပှၢ်န့ၣ် က့ၢ်တိၢ်ရ့ ကိးပသူကိးပတီၤညါ, တၢ်န့ၣ်ဘၣ်ဒီး ဘၣ်တကိးနၤတၢ်န့ၣ်, ပှၤဘျီဒ်ဟဲဃီၤလၢပှၤခံဂၤန့ၣ် အိၣ်တဘူၣ်လၢက့ၤ က့ၤမၤညီတူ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 လၢလၢၢ်ကစိလ့ကစိက့ၤသီၣ်ညါ ကျိကျိကျးကျး ကျိကျိကျးကျး လီၤမၢ်နၤ, လီၤမၢ်လီၤဒီး အဝဲသ့ၣ်သ့ၣ်ခံဂၤန့ၣ် တ့လီၤဒီးကျိချံနၤ တ့လီၤပှၤဝဲခံခိၣ်ဒဲးဝံၤဘျီန့ၣ် ဟဲလၢဒိၣ်ဖု ခံဂၤန့ၣ်အိၣ်ဒီးပုၢ်ဒ့တဂၤန့ၣ်အိၣ်န့ၣ်, အဝဲဟဲတုၤတဘျီန့ၣ်နၤ ပှၤဖါတံၢ်တဲက့ၤန့ၣ်ကိး ဖုဒ့ဖုဒ့, ဒိၣ်ဖုဒိၣ်ဖုဒိၣ်ဖု, ဒိၣ်ဖု, အဝဲကွၢ်ဒီးဖျၢၣ်ဖါတံၢ်, ပှၤသ့ၣ်သၢဂၤအံၤကိးတၢ်ဂဲၤထၢၣ်လီၤ. အါ နကိးဂဲၤထၢၣ်ဘၣ် တၢ်တဲအီၤဖိဒီး တၢ်မၤကဒါမ့ၢ်သး တၢ်မၤသးပ့ၤနီၣ်သးဒီး နကိးန့ၢ်ဝဲလဲၣ်, တမၤယလီၤတဲဝဲ, ကဲ တမံၤမံၤလဲၤဘျၢၣ်န့ၢ်သးထံနီတခွါ, ဒီးဘျၢၣ်ဒီးထံဒီးက့လဲၣ်ဖါတံၢ်, လၢလၢကိၢ်ပူၤမနၤကိၢ်ပူၤလဲၤဃုဒီးထံဘျီ, တဲဝဲဒၣ်ဖဲပဟဲတၢ်ခိၣ်ထီးမုၢ်န့ၣ် ဖဲလၢတၢ်ပူၤခိၣ်ထီးဖဲတၢ်နၢၣ်ထံးန့ၣ် အိၣ်ဒီးထံမုၢ်ထီၣ်ပၢၢ်ဖဲန့ၣ်တခါ အဃိန့ၣ် မံၤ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 ဒီး လဲၤကျီန့ၢ်ဝၣ်ကပီၤတကုာ်ဘျီန့ၣ် ဒီးဒ့ၣ်န့ၢ်သးခဲန့ၣ်ဝံၤလီၤ သးကမၤပျၢ်က့ၤတထံၣ်, တဲဝဲ, ပှၤယီၤဒီးလၢကျိခံခိၣ်လၢလၢနၤ, လဲၤထီၣ်တုၤဖဲလၢပူၤခိၣ်ထီးလီၤ ထံၣ်ဝဲဖဲထံမုၢ်ထီၣ်ပၢၢ်တခါန့ၣ်နၤ, ပှၤ ထံၣ်ဝဲထံမုၢ်ထီၣ်ပၢၢ်တခါလီၤန့ၣ် ဝဲကျီန့ၢ်ဝၣ်ခဲန့ၣ်တကုာ်ဖိ, ကမၤနီၣ်ဖဲန့ၣ်ကဘၣ်တထါဖိန့ၣ် တကပီၤဖိနၤ, တဘျီဒီးဝဲကျီန့ၢ်ဝံၤလီၤဒီး အဝဲဒ့ၣ်နီၣ်ဖဲန့ၣ်တကပီၤ ဘျီဟဲက့ၤ ဟဲက့ၤကံၣ်မးတူတူ အဲၣ်ဒိးဖါတံၢ် ထံထံထံ ပှၤဘျီန့ၣ် ဖါတံၢ်မိၤဆိန့ၣ် ဟံးဒီးနထံတကပီၤန့ၣ် ရိတၢ်အူတၢ်ပီနံၤနူၤ နံၤနူၤ နံၤနူၤ နံၤနူၤလီၤန့ၣ် နပှၤမၤဘၣ်ကၠီဝဲကံန့ၣ် ဒဲလီၤဖဲ ဖိဒိၣ်တဂၤန့ၣ်နီၤ ဖဲပုၢ်ဒ့တဂၤန့ၣ် ခိၣ်သၣ်တဃ့လီၤန့ၣ် ဖးဖးဖးသၢထံၣ် ဒဲလီၤဖါတံၢ်အီသံးန့ၣ် ခီၣ်ဃ့န့ၣ် ဖးဖးဖးသၢထံၣ် သၢဂၤန့ၣ် တဂၤသၢထံၣ်သၢထံၣ် တဘျီန့ၣ် ဖါတံၢ်န့ၣ် ကမၢထီၣ်ထံန့ၣ် အူလီၤညါ ဖြါ ကိးဂၤဒဲးန့ၣ်ပှၤ တဘျီန့ၣ် အဝဲသ့ၣ်သ့ၣ်န့ၣ် နီၣ်ထီၣ်သးယံနၤ အ့ နီၣ်သးလီၤဖျီၣ်ဖါတံၢ် အတၢ်န့ၣ်ပြိဝဲဒၣ်ထံဖဲလဲၣ် အပြိဝဲဒီးသုတနီၣ်သူၣ်နီၣ်သးဒီး ဘျီဝဲသ့ၣ်နီၣ်သးမူနီၣ်လၢကွၢ် ဒီးဖျီၣ်တၢ်အံၤ ဟဲအိၣ်လၢလ့ကိၢ်ပူၤ မနီၤကိၢ်ပူၤလီၤ တဲဘၣ်ဘၣ်လီၤ တဲဘၣ်ဝဲလဲၣ် တၢ်ကွဲန့ၣ်လွဲန့ၣ် နသုတသ့ၣ်ညါဒီး ဖါတံၢ်တက့ၤတဲအီၤ နဒုးကဲထီၣ် နဒုးဟဲကွဲန့ၣ်လွဲန့ၢ်ဝဲလီၤ. တၢ်ဂ့ၢ်တၢ်ကျိၤန့ၣ် ဖါတံၢ်မိၤဆိတဲအီၤ ကးဒံးတဂ့ၤ ကးဒံး ပက့ၤဆိလၢသ့ၣ်ခံလၢန့ၣ်တၢ်တဲအီၤ အိၣ်ဖဲလ့ကိၢ်ပူၤစ့တဖျ့ဘၣ် တၢ်နါမုၣ်ပှၢ်တဘိန့ၣ်ဒ်တသံဒံးဘၣ်. တၢ်နါမုၣ်ပှၢ် ဖျီၣ်တၢ်နါမုၣ်ပှၢ်အိၣ် ကးက့ၤကးကိၢ်ရၢတၢ်အံၤ ဟံးန့ၢ်က့ၤသုကျိန့ၣ် တ့ၢ်လီၤပှၤန့ၣ်သုကျိချံပှၤဆၣ်ဝံၤလံ ကျိချံပှၤသၣ်ဝံၤလံ ဟ့ၣ်လီၤဝဲကျိလၢပှၤ မ့ၢ်ပုၢ်ဒ့န့ၣ် ပျံၤတၢ်တနီၤတကဲနၤ ပုၢ်ဒ့န့ၣ် အိၣ်တၢ်ခိၣ်သးဃဲ တဘျီန့ၣ် အဝဲသ့ၣ်ယီၢ်န့ၣ် ဟဲက့ၤထီၣ်န့ၣ် ဟဲက့ၤ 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 ပမ့ၢ်တဲလၢဖုန့ၣ် ဟဲက့ၤတုၤဘၣ်ဖဲသ့ၣ်ခီၣ်ထံးနၤ ဟဲက့ၤတုၤဖဲသ့ၣ်ခီၣ်ထံးလီၤ နၤထီၣ်သ့ၣ်ခံ ယၤထီၣ်သ့ၣ်ခံန့ၣ် အိၣ်ဝဲဒၣ်လၢသ့ၣ်ခံနၤ အိၣ်ဝဲဒၣ်လၢသ့ၣ်ခံလီၤန့ၣ် နီၢ်ဆံၣ်နီၤတဲသကိးကဒီးတၢ်နံၤနူၤ နံၤနူၤ နံၤနူၤဒီး ဖါတံၢ်အီသံးဒီး တဲဒီးဝဲဒၣ်ဖဲလဲၣ်နၤတၢ်ဒိၣ်ဖု ဒီးမတၤဒုးကဲထီၣ်သးတခါလဲၣ်နၤ တၢ်ဘၣ်နီၣ်သူၣ်နီၣ်သးလီၤဒီးတၢ်ပသၢဂၤအံၤ ကဲထီၣ်သးတဘၣ်ဘၣ်လီၤ မၤကၠီမၤကၠီအိၣ်လၢလ့ကိၢ်ပူၤလံ ဖါတံၢ်တက့ၤတဲအီၤတၢ်န့ၣ် တၢ်ပိာ်မုၣ်တၢ်နါမုၣ်လွံၢ်ဂၤန့ၣ် ဟဲကွဲန့ၢ်လွဲန့ၢ်ညါ ဟဲကိးညီလၢသ့ၣ်ခီၣ်ထံးန့ၣ် သုတနီၣ်သူၣ်နီၣ်သး သုမံဒီးတၢ်ကဲပိၢ်ဆၣ်ကလဲၣ်နၤဒၣ်အံၤ အဃိန့ၣ်ဒီး နသုသၢန့ၣ် သုကစံၣ်လီၤသ့ၣ်ခီၣ်ထံးန့ၣ် သးတဲနသုစံၣ်လီၤတဂ့ၤ စံၣ်လီၤတဂ့ၤ ဘၣ်ဆၣ်သနာ်က့ဒီး နသုတစံၣ်လီၤဒီးတဲဝဲဒၣ် ဘၣ်ဆၣ်သနာ်က့ဒီး တဲသုတကနၣ်ဒီး သုစံၣ်လီၤပၠးဝဲဒၣ်သုသ့ၣ်ခံန့ၣ် ဂ့ၤလၢပလဲၤပၠးနခံဒံး မ့တမ့ၢ်န့ၣ် သုသၢဂၤန့ၣ် သုသံဒီးတၢ်တဲအီၤ လၢဖါတံၢ်အီသံးတဲအီၤဒီး လၢပသၢဂၤဒီး ပှၤဆိးတံၢ်ဝဲန့ၣ်ဒီး လၢနသုခံဂၤဘၣ်လီၤတန့ၢ်. တၢ်ပခံဂၤ ပကွၢ်တၢ်လံတက့ၢ်ကၠီၣ်ဝဲကဲဒီး ပတမံကမၣ်ဘၣ်သးနၤ, မ့ၢ်မံကမၣ်ဘၣ်သးလၢတဲတဘၣ်ဘၣ်နၤ. အဃိန့ၣ်ဒီး ဂ့ၤလီၤသးအိၣ်ဒီး ဖါတံၢ်မိၤဆိယ့ၣ်လီၤဒိတၢ် သးသးဒူယ့ၣ်လီၤ မ့ၢ်သးနီၢ်ကစၢ်တဂၤသး တဒူတန့ၢ်တၢ်ယ့ၣ်ဘၣ်တဲဝဲ. တဘျီဖါတံၢ်မိၤဆိမၤတဘၣ်လၢၤဘၣ်နၤ. အဃိန့ၣ်ဒီး မံမံတမံၤမံၤဒီးကဲ ပကမံလီၤတၢ်တဲအီၤ လဲၤလီၤဘှံးလီၤတီၤမး ခဲမုၢ်ဆ့ၣ်မး မုၢ်မ့ၢ်ဝါထီၣ်မး ပကဖျိးဒီးတၢ်တဲအီၤ. ဆိကမိၣ်လၢတၢ်တနၤညါဒီး တၢ်ဟဲတြီမၤတံာ်တာ်အိၣ်လၢပျၢၤလဲၣ်နၤ. ခဲန့ၣ်ကဘၣ်ဖဲန့ၣ် ဘၣ်တနၣ်ရံၣ်နၤ. တဘျီန့ၣ် ဝဲသ့ၣ်သ့ၣ်ယီၢ်န့ၣ် ပှၤတနံၤသးသ့ၣ်ထူၣ်န့ၣ် မံဝဲတဂၤ တဂၤတဂၤနၤ. ပှၢ်ပမ့ၢ်က့ၤတဲဒၣ်လၢဖါကၠီပှၢ်ကဒီးတပၤန့ၣ် နပှၢ်ဖါကၠီပှၢ်န့ၣ် နဝဲဟဲ ဟဲဟဲဟဲနၤ, ဟဲတုၤလီၤဖဲပှၢ်ဃါဃၢၤတဘ့ၣ်နၤ, ဟဲတုၤလီၤဖဲပှၢ်ဃါဃၢၤတဘ့ၣ်လီၤန့ၣ် ပှၤဟဲလၢကျဲန့ၣ် ထံၣ်ဝဲဒၣ်တၢ်ဖီအီၣ်တ့ၤအီၣ်တၢ်လီၢ်န့ၣ် ထံၣ်ဝဲက့ၤ အဒိဖုသ့ၣ်ဖဲန့ၣ်သ့ၣ်ညါနၤလံ အဒိဖုန့ၣ်ကဘၣ်ဟဲကျဲတၢ်တဘိအံၤလီၤ. ပှၢ်နၤ ဝဲလဲၤလဲၤဒီးဖဲဆူမဲာ်ညါတကၢးန့ၣ် ထံၣ်ဝဲတၢ်လီၢ်တတီၤန့ၣ် ကၠူကၠီကၠူကၠီဖဲကၢၢ်နံၤထံးန့ၣ် ပှၤ တဘျီန့ၣ် ဖါကၠီပှၢ်ကွၢ်ဧၢ ကပ့ၤဒီဒူၣ်မးနၤ ဘၣ်ပိာ်နၤ. ဖါကၠီပှၢ်န့ၣ် လဲၤကၢနုာ်ဝဲကပ့ၤဖဲန့ၣ်တလိၣ် လဲၤကၢဒီးဝဲကပ့ၤဖဲန့ၣ်တလိၣ်ဘျီန့ၣ် နဖါကၠီပှၢ်န့ၣ် ကၢဝဲထံးဝဲကၢဝဲထံးဝဲတၢ်ဆှၢလံ တဘျီန့ၣ် အဝဲတ့နုာ်ဝဲတၢ်ဂီၤဖိဒုနၤ. အဝဲတ့အူလ့လိၤအူလ့လိၤ တ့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 အူလ့လိၤအူလ့လိၤတဖျၢၣ်ဖိန့ၣ် တုၤဝဲကဲဒီးပနၢ်တၢ်ဂီၤဖိတဒုနၤ. ဝါ တဘျီန့ၣ် ဖါကၠီပှၢ်န့ၣ် ထုးထီၣ်သံးလံ. ထုးထီၣ်ဝဲသံးလီၤန့ၣ် နဝဲထုကဖၣ်သးကမ့ၢ်ဒၣ်သွံလီၤဝဲပနၢ်တဒုန့ၣ်သးနၤ. ဝါကဲ တၢ်ထံတၢ်တီကစၢ်ဧၢ, အံၤဒုးတဲဝဲဒၣ်သးတၢ်လဲၤတၢ်က့ၤအိၣ်ဒံး. အဃိန့ၣ် တမံၤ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 န့ၣ် အံးထွဲကွၢ်စဲးဝဲသးတထံၣ်. အဃိန့ၣ် ပှၢ်ဝဲထုကဖၣ်သးကမ့ၢ်ဒၣ်သ့သ့ဘၣ်ဘၣ်ယံၤလီၤ. ဝံၤလီၤဒီး အဝဲပုၢ်နုာ်ဝဲတၢ်ဂီၤဖိတဒုန့ၣ် ဖဲအထၢၣ်ပူၤန့ၣ်ဃဲ ပုၢ်နုာ်ဃဲလီၤဒီး ပှၢ်ဖါကၠီပှၢ်န့ၣ် ဖျိးကဒီးဆူညါနၤ, ဒွးဝဲဒၣ်လၢဘၣ်မနုၤဃိလဲၣ် ကဘၣ်သူအီၣ်ပနၢ်တဒုအံၤ. အဃိန့ၣ်ဒီး လဲၤလၢကျဲဒ်ဘၣ်ဒီးမံတ့ၢ်ဒ်တချုးဘၣ်, မ့ၢ်မံတ့ၢ်ဒ်လဲၤလူၤပျးဝဲဒၣ်ဝဲသ့ၣ်သ့ၣ် လွံၢ်ဂၤယဲၢ်န့ၣ် အခံဒ်တချုးတၢ်ခံဘၣ်. အဃိန့ၣ် ဘၣ်လဲၤဒီးမုၢ်နၤမုၢ်ဆါလီၤ. မ့ၢ်မုၢ်ဆါခီဒီး လဲၤလၢခီၣ်လီၤနၤ, မ့ၢ်မုၢ်နၤခီဒီးကဘၣ်ဒၢးပနၢ်တဒုလီၤ. ဆိမ့ၢ်ဘၣ်သးမံဒီး မံဖဲပနၢ်ပျီခိၣ်လီၤ ဆိကမိၣ်ဝဲ ပှၢ် တဘျီန့ၣ် ဖါကၠီပှၢ်န့ၣ် လွဲတလွဲ လွဲတလွဲ လွဲလွဲ ပမ့ၢ်တဲလၢဖုန့ၣ် မုၢ်ဘၣ်လီၤဝဲ 6 နၣ်ရံၣ်လီၤန့ၣ် လူၤဆ့မၤဆ့လံနၤဧၢ. တဘျီန့ၣ် ဖါကၠီပှၢ်န့ၣ် တၢ်ထုးဝဲတၢ်ဂီၤဖိဒုန့ၣ်, ပှၢ်တဘျီန့ၣ် ဝဲထုကဖၣ်သးကမ့ၢ်ရိဒီးတၢ်အူတၢ်ပီလံ, ရိဒီးနံၣ်နူ နံၣ်နူနံၣ်နူတဖျၢၣ်ဖိန့ၣ်နၤ ပှၢ် ကဝ့ၤလီၤတၢ်ပူၤနၤ, ကဝ့ၤလီၤတၢ်ပူၤန့ၣ် ဖျါဒီးပနၢ်ဖးဝါတဒုနၤဧၢ, ပှၢ်နၢၤတခွဲးဒဲးနၤ တဆဲးဒဲးဒဲး, ကီမညါှဲ ဝါ တဘျီန့ၣ် ဖါကၠီပှၢ်န့ၣ် ရိတၢ်အူတၢ်ပီဖဲဆူညါသးလီၤန့ၣ် ဒဲလီၤဖဲခီၣ်ထံးန့ၣ် ဖးဖးဖး, ကဲ တၢ်တဲအီၤပနၢ်ဖးဝါ အအံၤဒုန့ၣ် ခါခါဒုးသးကိးဂီၤထၢၣ်နၤဒုး သးလိၣ်တၢ်မၤစၢၤ သးဟးတကဲလၢၤဘၣ်, သးဟးဒီဒီန့ၣ်လံ. အဃိန့ၣ် တၢ်တနၤညါအံၤန့ၣ် ဆၢသး လဲၤကျဲဖဲန့ၣ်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 , ပှၤတဲပၠးန့ၣ် ကၠီပှၢ်န့ၣ် ထီၣ်ဖဲပနၢ်ခိၣ်နၤ, ထီၣ်ဒၢးဖဲပနၢ်ခိၣ်န့ၣ် ပနၢ်တဒုန့ၣ် လဲၤဝဲလၢဆူညါနၤ, လဲၤဒီးလဲၤလဲၤလဲၤ မ့ၢ်ဒ်သိးပနၢ်မုၢ်ဆ့ၣ်မုၢ်ဂီၤဒီး လဲၤလၢကျဲဒီး ကဘၣ်အီၣ်ဝဲနီၣ် အီၣ်ဝဲနၢ်ယဲနၤဧၢ, တအီၣ်နီၣ်ဘၣ် တအီထံတအီနိဘၣ် အပနၢ်တဒုန့ၣ်, ခံမံၤတမံၤအီၤဒ်န့ၣ် မုၢ်နၤတၢ်က့ၤသ့ၣ်ဟးဘၣ်လီၤ ပနၢ်တၢ်အူထီၣ်ပီ တမ့ၢ်ဒ်ပနၢ်မုၢ်ဆ့ၣ်မုၢ်ဂီၤဒီး ပှၤလဲၤဝဲဆူညါန့ၣ်နၤ, ပှၤပမ့ၢ်တဲဒီးလၢ ပှၤဝ့ၢ်စလဲယဲၢ်န့ၣ်နၤ, ပှၤဝဲသ့ၣ်သ့ၣ်ယဲၢ်န့ၣ် ဝဲမံ မံမံမုၢ်ဝါထီၣ်ကဒီးတဘ့ၣ်နၤ တၢ်တီမၤတံာ်တာ်ဒ်တအိၣ်ယံၤဘၣ်. ပှၤမံမုၢ်ဝါထီၣ်ကဒီးတဘ့ၣ်လီၤဒ်န့ၣ် ပှၤတဘျီန့ၣ် အဝဲသ့ၣ်သ့ၣ်တဖုန့ၣ် ဂဲၤထၢၣ်လံနၤ, ဂဲၤထၢၣ်ဖီအီၣ်တ့ၤအီၣ်ကဒီးတၢ်ဝံၤလီၤဒီး အီၣ်မ့ၤအီထံဘျီဆ့ၣ်နီၤတဲသကိးတဖျၢၣ်ပူၤန့ၣ် အိၣ်ဘူးဝဲသးန့ၣ်, ပှၤတဘျီဒီး မ့မ့ၢ်လၢပကတဲမးဖါတံၢ်အီသံးန့ၣ် သံကွၢ်ဖါတံၢ်မိၤဆိန့ၣ် ကဲဝဲမ့ၢ်ဘၣ်ဖါတံၢ်မိၤဆိ တမ့ၢ်ဘၣ်တံၤဝဲမ့ၢ်နၤကီး နတဲဝဲဒၣ်တၢ်ထံတၢ်ကၠီကစၢၢ်လိကစၢ်သ့ၣ်တဖၣ်န့ၣ် လီၤပျံၤယၤမ့ၢ် မဲာ်သၣ်မဲာ်နါယလဲၣ်နၤ, မဲာ်သၣ်မဲာ်နါယလီၤ ဖိဒိၣ်တ့ၢ်အဘၣ် တၢ်ဝံတၢ်နါန့ၣ် မဲာ်သၣ်လီၤဃာ်ဒ်သိးတၢ်ဝံတၢ်နါန့ၣ်, ဒီး တမဲာ်သၣ်လီၤဃာ်တၢ်ဝံတၢ်နါလီၤခီညါကိးဂၤဒဲးလၢနၤန့ၣ် နကွၢ်ဒ်သိးပှၤကညီမး ဖါတံၢ်မိၤဆိတဲအီၤ လီၤဃာ်ကိးဂၤဒဲးယၤ နၤယၤပဟဲဒၣ်ပယဲၢ်ဂၤမး မဲာ်သၣ်တလီၤဃာ်နီတဂၤဒီး, အဃိမံၤမံၤမ့ၢ်ဒီး တၢ်ထံတၢ်တီကစၢ်ဒီး လၢသနၢၣ်သနၢၣ်ဒီး အဒုးလၢ ကလီၤဃာ်အိၣ်လၢ ကးက့ၢ်ကးကိၢ်ရဲၣ်တဲဝဲ, ယတဲတဘၣ်လၢၤဘၣ်တဲဝဲ, နမ့ၢ်တိၢ်နကစၢ်နသ့ၣ်ညါဝဲတၢ်တၢ်လီၤ. ဘၣ်န့ၣ် အဝဲသ့ၣ်သ့ၣ်န့ၣ် ဖျိး, ဒ်အံၤ ဖျိးဒီးကျဲက့ၤက့ၤလီၤ. ဘၣ်ဖျိးဖဲတၢ်လီၢ်တီၤတဲဝဲဒၣ် ကွၢ်ဒီးပနၢ်ခီၣ်လီၢ်ယလဲၤဆူညါဆူညါဆူညါဖျဲး, ပှၤတဘျီန့ၣ် အဝဲသ့ၣ်သ့ၣ်န့ၣ် တၢ်တဲဝဲဒၣ်, ဘၣ်ခီမ့ၢ်ဖျဲးအီၤ ဖါတံၢ်မိၤဆိတဲအီၤ, မ့ၢ်ဒၣ်မုၢ်မ့ၢ်ဟါဒီးတဟါဒံးဘၣ်ဒီး ဖံသးပှၢ်န့ၣ်ဒီး ပှၤခးဒီးကျိန့ၣ် သးတမုာ်ဘၣ်ဘၣ် ကဟဲလူၤဒီးပှၤတဲတဘၣ်ဘၣ်. အၢန့ၣ် တဘျီန့ၣ် အဝဲသ့ၣ်လွံၢ်ဂၤယဲၢ်ဂၤန့ၣ်နီၤ ယီၤထီၣ်ဒီးတၢ်ဖိမီၤဖိကျိဖိဝၣ်ဖိဝံထီၣ်ဘျီဒီး ဝဲဖျီကဒီးဆူညါနၤ, ပှၤန့ၣ် အဝဲလဲၤဒီးလဲၤ, လဲၤဒီးလဲၤ, လဲၤဒီးလဲၤနၤ, အဝဲလဲၤလဲၤလဲၤတလၢက့ၤဖံသးပှၢ်တၢ်န့ၣ် အပှၢ်တဘ့ၣ်န့ၣ်နၤဧၢ, တလၢက့ၤဝဲဖံသးပှၢ်တၢ်န့ၣ် အပှၢ်တဘ့ၣ်န့ၣ် တိၢ်ဒီးလၢပှၢ်ဃါဃုာ်ဒီးတဘ့ၣ် ပှၢ်သူဃ့ဘ့ၣ်န့ၣ် တမ့ၢ်လၢအလဲၢ်ထဲန့ၣ်တၢ်ယဘၣ်, ကွၢ်ဒီး နီၢ်ဒုးနီၢ်ဃ့မး ကွၢ်ဒီးလၢ သ့ၣ်ဖိဝၣ်ဖိသ့ၣ်တဖၣ်န့ၣ် အိၣ်မးညါလ့ၤဒိကျိ, လ့ၤဒိကျိနၤ, ခီထဲဒ်လ့ၤတက့ၢ်, ဒ်ထိၣ်ဖိလံၣ်ဖိဧါ, တၢ်ဟိတၢ်ဃီမဲာ်စ့ၣ်ဖျးမဲာ်ညါဒ်နထံၣ်ခဲလၢာ်နၤ ပှၢ်နၤတဘျီန့ၣ် အဝဲသ့ၣ်သ့ၣ်န့ၣ်လဲၤ, နလဲၤဒီးကွၢ်ဒီးကစၢၢ်ကျိဒီး ပှၢ်ဆူၣ်ခ့ဒ်စ့ယဲနၤဧၢ လၢကျိလၢကျါတစဲးဖိတမှဲးဖိ, ပှၢ်တဘျီန့ၣ် အဝဲသ့ၣ်န့ၣ်လဲၤ, လဲၤ, လဲၤလဲၤမ့ၢ်န့ၣ်ဖိဒိၣ်န့ၣ် ဟးလူၤကွၢ်ယီၤကိးအခါနၤဧၢ, ဟးကွၢ်ဒီးယၢ်ဟီ, ယၢ်ဟီယၢ်ဟီနၤ, ပှၢ်, တဘျီဘၣ်တံၢ်မိၤဆိတၢ်လဲၤဒီးဖိဒိၣ်, နဟးကွၢ်ဒီးတၢ်ယီၤကိးအခါဒ်ဒီး ကွၢ်စှၤလၢပနၢ်ခီလီၤကျီခီလီၤယဲဒီး လဲၤဒီးကျဲဖဲလဲၣ်ပာ်လီၤဖဲလဲၣ်ပာ်လီၤ လၢကွၢ်တၢ်တဲအီၤဖါတံၢ်ဒီးကျဲဒီးတၢ်လဲၤတၢ်ဖဲအံၤဒီး, ပှၢ်လူၤအယဲၢ်ဂၤန့ၣ်လဲၤ, လဲၤ, လဲၤလဲၤတဖျၢၣ်ဖိန့ၣ် တလၢက့ၤဝဲတၢ်လီၢ်တတီၤနီၤဒီး တိၢ်ဒီးလၢတၢ်တဲဝဲဒၣ် ဘီးကျါတခါနၤနီၤနီၤ, ပှၢ်ဘီးကျါတခါဒီး ပှၢ်ပုၢ်ဒ့ဒီး ယတသံကွၢ်ဘၣ်ယဘၣ် ဘီးတခါန့ၣ် ကဲမနုၤလၢသ့ၣ်ညါဘၣ် မ့ၢ်တနီၤဒီးနၢ်ပၢၢ်ဘၣ်ဒီး တဘၣ်ဒီးပှၤတနၢ်ပၢၢ်ဒ်သိးယဘၣ်အိၣ်ဒီဒူၣ် တၢ်မၤတဲဝဲယဲလၢ ပှၤကိးလၢဘီးကျါဒီး ယကိးလၢဘီးကျါယဲလီၤနီၤ, ဘီးဒီးဘီးကလဲၣ်မ့ၢ်သ့ၣ်ညါယဘၣ် နၢ်တပၢၢ်ယဘၣ်, ပှၢ်တိၢ်ဒီးလၢဘီးကျါန့ၣ်ဒီး ကျီၢ်ခီလီၢ်ပနၢ်ခီလီၢ်န့ၣ် လဲၤဝဲန့ၣ်ဖျါ ဖဲန့ၣ်နၤ, ဖါတံၢ်အီသံးအီၤဒ်မဲာ်သၣ်လီၤမွဲအ့ၣ်ဒီးကျၢၢ်ပျုၤကျီၢ်စှၤသ့ၣ်တဖၣ်ဒီးဖဲလဲၣ်, ဒီးမၤလၢဘီးပူၤတခါဒီးဖီလီၤ, လၢကျဲခါဃီဒီးလဲၤတၢ်လီၢ်တတီၤဒီးပှၤနၤ, ဒီးဖါတံၢ်တက့ၤတဲအီၤ ဟ့ၣ်န့ၣ်ဒၣ်နတဲပိၢ်တဲအါရံၤတၢ်တဲအီၤ, ဒိၣ်ဖု နဟဲခီၣ်ထံးခီၣ်ဘိနတဲတၢ်သ့မးဒီး ခါခါအံၤဖီလီၤ နပဒိးပဒ့ၣ်မနုၤလီၤ, တဲတၢ်တဲအီၤဒီး ပဒိးပဒ့ၣ်ဘၣ်သ့ဧါ ဒိၣ်ဖုတဲဝဲဒၣ် တၢ်လၢဘီးပူၤ ဘီးကျါတတီၤအံၤဒီး နကွၢ်ဒံး, နလဲၤတသ့ဒီးအိၣ်နဘၣ်လဲၤကစီၤလဲၤကစီၤကြၤလီၤပယၤ လဲၤကစီၤလဲၤကစီၤ နဆၢထၢၣ်လိၤလိၤဆၢထၢၣ်တသ့ဒီးတဲဝဲ တဘျီဒီး ပမ့ၢ်လၢဖါတံၢ်မိၤဆိတၢ် နသုတဲပိၢ်တဲအါရံၤ တၢ်ဆၢကတီၢ်လဲၤဂီၤခဲလၢာ်လီၤ, တလီၤကသုမံဖိန့ၣ်, ကဲ ဖျီတခီတဝဲဒၣ်, ပှၢ်နၤ တဘျီန့ၣ် အဝဲသ့ၣ်သ့ၣ်လွံၢ်ဂၤယဲၢ်ဂၤန့ၣ်နီၤ ပှၢ်လဲၤလံ လဲၤကစီၤ, ကစီၤကစီၤဒီး ပှၢ်ကပၢၤဖျိကန့ၢ်ခးနၤဧၢနၤ, ပှၢ်ဝဲလဲၤ လဲၤလဲၤ ပမ့ၢ်တဲလၢဖဲန့ၣ် တ့တၢ်မၤယါ 1 နၣ်ရံၣ်ဘျဲၣ်နၤဧၢနၤ, တ့တၢ်ဝဲဖဲ 1 နၣ်ရံၣ်ဘျဲၣ်လီၤန့ၣ် ပှၢ်ဖျီဒ်န့ၣ် ပှၢ်ကသါကဟဲက့ၤဟူထီၣ်က့ၤတစဲးဖိနၤ, မ့မ့ၢ်ဖါတံၢ်အီသံးဒီး ပှၢ်ကစၢ်ကျီဘီ, ပှၢ်တဃဲးနၤတၢ်လီၢ်တတီၤအံၤဝ့ၢ် နးနးကျုၤကျုၤအီၤလံ ဒီးကိၢ်လိာ်ကိၢ်လီဒီးကပၢၤဖျိကန့ၢ်ခးတၢ်လံနၤ ပှၢ်, တဘျီဖါတံၢ်မိၤဆိတဲကဲ တဲပိၢ်တဲအါရံၤမုၢ်ဘၣ်လီၤလံ, ပလဲၤဒီးဖဲဆူညါတကုာ်ဒီး ပကလူၤကွၢ်တၢ်လီၢ်တၢ်ကျဲလၢပကတ့ဒဲဖိကၠီလီၤတၢ်တဲအီၤ, တဘျီလီၤဒီး ပှၢ်နၤဝဲသ့ၣ်သ့ၣ်န့ၣ်လဲၤ, လဲၤလဲၤလဲၤ ပမ့ၢ်တဲလၢဖုၣ်န့ၣ် မုၢ်ဘၣ်လီၤဒီး ပှၢ်ကွၢ်ဝဲတၢ်လီၢ်တၢ်ကျဲ တမ့ၢ်တဲလၢဖုၣ်န့ၣ် ဖီတ့အီၣ်တၢ်ဝံၤလီၤဒီး တ့ထီၣ်ဝဲဒဲဖိကၠီနၤ, တ့ဒဲဖိကၠီဝံၤလီၤ အဝဲသ့ၣ်လွံၢ်ဂၤယဲၢ်ဂၤန့ၣ် ထီၣ်ဖဲသ့ၣ်ခံန့ၣ် ထီၣ်ဖဲသ့ၣ်ခံဝံၤလီၤန့ၣ် ပှၢ်တဘျီန့ၣ် အီၣ်ကိၢ်ထီၣ်သ့တဂၤတခွဲးတဂၤတခွဲး ဝံၤဘျီန့ၣ်နၤ ပှၢ်ပုၢ်ဒ့န့ၣ် တဲပှၢ်မ့ၢ်ဘၣ်ဖါတံၢ် သးတူၢ်ဘၣ်ဒ်သိးသးပျံၤတၢ်လဲၤနၤ တၢ်လီၢ်တတီၤအံၤ, ဘ့ၣ်ကစၢ်ကုကစၢ်စု ချံၣ်လီၤခီၣ်ချံၣ်လီၤခိၣ် ကဖီနၢ်ကဖီတၢ်လံ ဖါတံၢ်အိၣ်သ့တဲအီၤဒီး ဖိဒိၣ် နမ့ၢ်ပျံၤမၤတၢ်တဘၢဘၢန့ၣ်လံ ဖါတံၢ်မၤဘျါန့ၣ် ဖါတံၢ်ကထံးန့ၢ်နၤ ကီၢ်ကျၢၢ်ခံဒီးကျီထံၣ်တဲဝဲ, ဖါတံၢ်မၤယဲန့ၣ်ပ့ၢ်ဝဲလဲၣ်နၤ တၢ်ပပျံၤတၢ်ဒီး နမၤဒ်ဝဲယဲနုာ်လီၤဒ်ပ့ၢ်ဝဲလဲၣ်, နကဲပိာ်ခွါန့ၣ် နပျံၤနၤသံတၢ်လဲၣ်နၤ ဖါတံၢ်တက့ၢ် ဖါတံၢ်အီသံးတဲအီၤ ဖါတံၢ်အီသံးတဲအီၤလိာ်ကွဲအီၤ တၢ်ပျံၤတၢ်တခါ တၢ်ပှၤပျံၤ တၢ်ပျံၤမ့ၢ်တထံၣ်မိၢ်ပှၢ် တၢ်တဲအီၤဖါတံၢ် တၢ်ဟဲကဲလီၤလၢသွံၣ်လၢထံလၢသူၣ်လၢသးလၢမၤဘၣ် တၢ်တဲအီၤ နတြီတြီသ့ဝဲလဲၣ်. ဒီးဖါတံၢ်တက့ၤတဲအီၤ ကဲဖိဒိၣ် နမၤလၢဖါတံၢ်တဂၤအံၤ အတဲဂ့ၤလၢအိၣ်ဂ့ၤလၢလဲၣ် အနာ်က့သ့ၣ်ပျံၤတၢ်အ့ၣ်လိာ်လၢဆံၣ်လီၤလၢရၤနၤဒံး တၢ်တဲအီၤဖိဒိၣ်. ဖါတံၢ်အီသံးကွၢ်ဒီး တၢ်တဲအီၤ ဒိၣ်ဖု န့ၣ်နၤတဲယဲန့ၣ်ဒီး မ့ၢ်သးလီၤလ့တီၢ်ဝဲယၤ တၢ်တဲအီၤ. လီၤလ့တံၢ်လီၤလ့တီၢ်ခါန့ၣ် တဲယၤတဘၣ်ဘၣ် တၢ်တဲအီၤ. ဟးတဲဖိဒံဖိသၣ်ယဲန့ၣ်တဂ့ၤ ပကဘၣ်ဟ့ၣ်ဂံၢ်ဟ့ၣ်ဘါသးလီၤ တၢ်ပဟဲလၢပှၢ်ပူၤယဲ. တဘျီန့ၣ် အဝဲသ့ၣ်သ့ၣ်ယဲၢ်န့ၣ် အိၣ် အိၣ် ခီ အိၣ် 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 တၢ်တဲကဘၣ်လၢဖးဖီမုၢ်တကွၢ်မုၢ်နၤ. အဝဲသ့ၣ်သ့ၣ်န့ၣ် မံဘၣ်သးတစဲးလံနၤ. တကၠီၣ်ဖိန့ၣ်လၢအယံၤန့ၣ် ကီၢ်ဆီန့ၣ် ကီၢ်ကလုၢ်သီၣ်လံ ကီၢ်ပိာ်သူညါဧၢ သီၣ်မးတဒုနၤဝဲနၤ. ပှၤ တၢ်တဒုလီၤန့ၣ် အဝဲသ့ၣ်သ့ၣ်ယဲၢ်န့ၣ်နီၢ်သးနၤ. အဝဲသ့ၣ်သ့ၣ်ယဲၢ်န့ၣ် နီၢ်နီၢ်သးဘျီဒုန့ၣ် ပှ့ၤကွၢ်သးမး ကီၢ်ဆီကီၢ်တဒုမး ဖဲတဖါတံၢ် ကီၢ်ဆီကီၢ်ဟဲ ဖါတံၢ်အီသံးတဲအီၤဖဲလဲၣ်ဒိၣ်ဖု ဖဲလဲၣ်ဒိၣ်ဖု ဖါတံၢ် ကီၢ်ဆီကီၢ်ဒုတၢ်အံၤ ကီၢ်ဆီမံၤမ့ၢ်ကီၢ်ဆီဒၢလဲၣ်နၤ. ဒီးဖါတံၢ်တက့ၤတဲမ့ၢ်နခိၣ်နူာ်ဘၣ်ဒိဘၣ်ဒိၣ်ဖု တၢ်လၢခ့ပူၤလၢပှၢ်ပူၤတဘိဒီးပှၤဒူပှၤတဝီ နကီၢ်ဆီအဒၢန့ၣ်အိၣ်က့ၤအီၤ မ့ၢ်အိၣ်ဒီးကအိၣ်ဖဲကီၢ်ဆီမံၤန့ၣ် တၢ်ကနကပျုၢ်ယၤန့ၣ် အဒိၣ်ဖုတဲဝဲ. ဟံ ဖါတံၢ်အီသံးန့ၣ်မ့ၢ်လံ မ့ၢ်လံ ကဆီဒီးလဲၣ်တၢ်တဲအီၤ. ကဲဘျီဒီးဖါတံၢ်မိၤဆိတၢ်တဲအီၤ က့ၣ်ကကိၣ်ဒံးတၢ်တဲအီၤ ဖိဒိၣ်သ့ၣ် တမံၤတမံၤန့ၣ် ပကကနၣ်လၢတၢ်ပိၢ်စၢ်အံၤဒီး ပှၤကနၣ်ဝဲန့ၣ် ကဆီဒုန့ၣ် အတၢ်ဟဲညါဖဲပတဲမၤဘီအကျါန့ၣ် အဝဲတဝံၣ်ဒီးကမျီၤန့ၣ် ပှၤမ့ၢ်သ့ၣ်လၢအဖိဆံးဖိဆံးန့ၣ် ပှၤကၢ်ညါချီချါ ချီချါ အတၢ်ထိတီခိၣ်န့ၣ် လိၤလၢသုသ့ၣ်အိၣ်နၤ, ပှၤဖါတံၢ်မိၤဆိတဲကဲ ဖိဒိၣ်ဧၢ, တမံၤတမံၤဒီး တ့လီၤဝဲသုကျိချံပှၤသၣ်နီၤ, ပလီၢ်ပသူပလီၢ်ပသး, ကဆီမံၤမ့တမ့ၢ်ဒီး ကဘၣ်မ့ၢ်လၢကဆီဒီးအဝံအနါ မ့မ့ၢ်ကဆီဒီးအိၣ်ဒီးကစူၤကစၢ်လီၤ. အဃိန့ၣ် မ့မ့ၢ်လၢကဆီအိၣ်လီၤကစူၤကစၢ်အဝံအနါသ့ၣ်တဖၣ်ဒီး မ့ၢ်ဟဲဒ်လၢကဟဲမၤဆူးမၤဆါပှၤလီၤ. မ့မ့ၢ်ဒ်သိးလၢကဆီမံၤဒီး ပအိၣ်ဒီးသ့ၣ်ခံယဲၢ်တသ့ၣ်ညါဘၣ်, ကလဲၤတလၢက့ၤတလၢလီၤ. အဃိန့ၣ် တၢ်ပလီၢ်န့ၣ်ဂ့ၤန့ၢ်တၢ်အူ, ကကုဒီးတၢ်မ့ၢ်ဟဲမၤကၣ်သူမၤကၣ်သ့ၣ်ဒီး မ့ၢ်ဒီးဖီၣ်ဃာ်သ့ၣ်မ့ၢ်ကျၢၤနီၤ တၢ်တဲအီၤ. ပှၤဘျီန့ၣ် အဝဲသ့ၣ်န့ၣ် ပှၤကတဲာ်ကတီၤကျိချံတ့လီၤပာ်ဝဲစဘၢၣ်စၢၤ ထီထီၣ်က့ၤမ့ၣ်ဖိန့ၣ်ဃဲနၤ ပှၤတဘျီဒ်န့ၣ် ကဆီတဒုန့ၣ် ဟဲဘူးထီၣ်ဘူးထီၣ် ပှၤတလီၤဆီဒီးကဆီပျုၢ်သိလီၤယံၤဘၣ်, ကိးပသူကိးပတီၤန့ၣ် တပျၢၤဒီးကမျီၤတဘိန့ၣ် ဖီဖး ဝ့ၢ်ဘျၢဒီးဝဲဒၣ်ဒီးသ့ၣ်ဖိဝၣ်ဖိန့ၣ် ပှၤသ့ၣ်ဖံးဘၣ်ဒီးဘၣ်ဒီးသ့ၣ်တဖၣ်န့ၣ် ကၢ်ချီချီနၤ, ပှၤဟဲဘူးထီၣ်ဘူးထီၣ်ဘူးထီၣ်ဖဲထံၣ်တၢၤကွၢ်ကၠိဖျါဘျီဒီးဝ့ၢ် ပှၤအိၣ်လၢသ့ၣ်ခံယဲၢ်န့ၣ် ဖုမၤစၢၤဖုဒီး ကွၢ်ဒီးဝဲကဆီတဒုဒ်အံၤ တမ့ၢ်ဒီးလၢကဆီမုၢ်ဆ့ၣ်မုၢ်ဂီၤနၤဧၢ, ဒီးကဆီတဒုန့ၣ် မဲာ်သၣ်ချံန့ၣ် အိၣ်မးညါဂီၤကၠီဆွံကျါနၤဧၢ, ဝ့ၢ် ဖါတံၢ်တက့ၤအီၤဒ်ဝဲဖုလၢ ထုးဝဲပကၠီတဘိန့ၣ် ဘံထီၣ်ဝဲဖဲ အကျိပျီခိၣ်ထီၣ်န့ၣ်ဃဲနၤ, ကွၢ်ဘျီဒီး မ့မ့ၢ်လၢဖါတံၢ် မိၤဆိတဲကဲဖိလဲၣ်ဖိဒိၣ် သုတ့လီၤဝဲသုကျိချံ ပှၤသၣ်ဝံၤလၢာ်လံမ့ၢ်ဧါ, အဝံၤလၢာ်လံဖါတံၢ်, ကဲမ့ၢ်ဝံၤန့ၣ် ဟဲကၠီသုကျိသၢခိၣ်န့ၣ်လၢဘျးဖိ, ဒီးဟဲကၠီဖျါလီၤ, ယမ့ၢ်ကၠီန့ၣ် ဟဲကၠီန့ၣ်ဟဲကၠီ ပှၤယိၤဂီၤဟီၣ်ကျိန့ၣ် ဂီၤကျိန့ၣ် ပှၤဖါတံၢ်မိၤဆိဒီးအကစၢ်ကျိန့ၣ်လွံၢ်ခိၣ်ဧဲ, ထီၣ်ဝဲကျိပျီခိၣ်ထီၣ်န့ၣ် ပှၤရိတၢ်အူတၢ်ပီနံၤဒူနံၤအူလီၤဖဲကျိပျီခိၣ်ထီၣ်လွံၢ်ခိၣ်န့ၣ် ဝံၤအူဖှါတဝဲကဲ, တမံၤမံၤဒီးပှၤကခးတဘျီဃီလီၤ. ပှၤမ့ၢ်တခးတဘျီဃီဒီး ခးထံၣ်ဝံၤထံၣ်ထံၣ်ဝံၤထံၣ်ဘၣ်ဒီး တထဲန့ၣ်တီၤဘၣ် ပခးတဘျီဃီလၢဘၣ်တကီၢ်ဝံၤလီၤတၢ်တဲအီၤ သံအမူအဒုးသ့ၣ်ဘၣ် မၤကဖျီယၤကဖျီတယၤတဘၣ်ဘၣ်တဝဲ, န့ၣ် ပှၤတဘျီဒုန့ၣ် အဝဲသ့ၣ်န့ၣ် ပညိၣ်ဃာ်ဝဲဃဲ နမ့ၢ်ပုၢ်ဒဲန့ၣ် ပ့ၤနၢ်ကုပူၤလံနၤဧၢ, ပှၤကဆီဖါတံၢ်ဒုန့ၣ် ဟဲမၤညီဖျိဖျိလီၤဂာ်ဒ်သ့ၣ်ညါလၢပှၤကညီအိၣ်လၢသ့ၣ်ခံနၤဧၢ, ပှၤနၤတဘျီန့ၣ် တၢ်ဟဲဃီၤဖျိဖျိဖျိဘျီန့ၣ် တငီၢ်ဝဲသ့ၣ်တခိၣ်နၤ ပှၤအဝဲသ့ၣ်တခးဝဲတက့ၢ်ဘၣ် တၢ်ဟဲဃီၤန့ၣ် ဆိကမိၣ်တၢ်ကလဲၤတလၢယဲနၤ တၢ်န့ၣ်တၢ်ထံၣ်အီၤယဲနၤဧၢ, ဟဲတငီၢ်ဝဲသ့ၣ်ခိၣ်န့ၣ် ပှၤသ့ၣ်ခိၣ်န့ၣ်ဂ့ၤလီၤသ့ၣ်ဖးဒိၣ်နၤဧၢ, တၢ်န့ၣ်ဘၣ်တဖီအုခံဖီဟုနၤဧၢ, တငီၢ်ဒီးတငီၢ် တငီၢ်တငီၢ်ဧၢ, တရူးသးညါရူးရၤ, ဝ့ၢ်သ့လၢလီၤစုဝၣ်လၢလီၤစုနၤဧၢ, ဝ့ၢ်ဒီးဖဲလဲၣ် ဖါတံၢ်တက့ၤတဲအီၤဖဲလဲၣ် ဒိၣ်ဖု ဒီးဖါတံၢ်မိၤဆိဧၢ, တၢ်န့ၣ်တခးဒံးယါ, တခးတခးဒ်သ့ၣ်ဒ့ကၢ်ဒီး ဝၣ်သ့ၣ်ကၢ်ဒီးဘၣ်ဒီးလီၤတဲာ်သ့ၣ်ခံတကိးဘိကၢ်သံလၢာ်ဒီး, တဝဲကကိးတၢ်ခံသၢနီၤတဝဲ, တကၠိၢ်ဖိန့ၣ် ပှၢ်လူၤန့ၣ်ကိးထီၣ်တၢ ခံ သၢ ပှၢ်နၤလၢကျိပအိၣ်ဒ်န့ၣ် ကဆီတဒုန့ၣ် ကိးပသူတၢ်ဖဲညါ, ကိးပသူကိးပတီၤညါလဲၤလိာ်ဒီး ပှ့ၢ်တဘျီန့ၣ် အဝဲဂုၤမးလီၢ်ခံရီၤနၤ, ဂုၤမးလီၢ်ခံရီၤန့ၣ် ပှၢ်သံဒ်တသံဘၣ်နၤ ကဆီဒုန့ၣ်, တကၠိၢ်ဖိန့ၣ် ဝဲကွၢ်ဟ့ၣ်ထီၣ်ဝဲညါလၢ အိၣ်သ့ၣ်ခံသ့ၣ်တဖၣ်န့ၣ် မဲာ်သၣ်ချံမၤဂီၤဃူမၢာ်တံၢ် ကွၢ်ဟ့ၣ်တဖျၢၣ်ဖိန့ၣ် ဃၣ်ဃီၤသးဒီးက့ၤဃီန့ၣ်, က့ၤဝဲဟဲကျဲလီၤန့ၣ် က့ၤ က့ၤက့ၤလီၤမၢ်ဖဲတၢ်ခံးကျါနၤ, ကွၢ် မ့မ့ၢ်လၢဖိဒိၣ်ဖဲပုၢ်ဒ့နၢ်ဆံးတၢ်န့ၣ် ညါဘီၣ်ကတၢၢ်န့ၣ် ကွၢ်ပှၢ်သူတနီၤသးတနီၤနၤဧၢ, တၢ်တီဖါတံၢ်ဧၢ, မ့ၢ်သးပျံၤတၢ်ရၤလဲၣ်, စုချံလီၤကီချံလီၤန့ၣ် ပလွဲၢ်ဒ်သိးပှၢ်တမ့ၢ်တမ့ၢ်ပှၢ်မုၢ်ဆ့ၣ်မုၢ်ဂီၤနၤဧၢ, တၢ်ဒုးကိးရၤလဲၣ်နၤ, တၢ်ဃုကျီၢ်တဘၣ်ဒီး ဟဲတိၢ်မၤတၢ်အကလုာ်ကလုာ်တၢ်မ့ၢ်မ့ၢ်ဒီးက့မတၤလဲၣ်နၤ, လဲၤဃုဒံးကျီၢ်ဘၣ်ဘူၣ်ဒီးအဒၣ်အံၤ, ပှၢ်ဖါတံၢ်ဧၢ ဝံသးစူၤလီၤ, တၢ်လၢညါခီၣ်ထံးခီၣ်ဘိသးကွၢ်ကျီၢ်ဒီး သးကွၢ်ဝဲန့ၣ် သးသ့ၣ်ခိၣ်ကျီၢ်န့ၣ် တနံၣ်ခံနံၣ်ယဲ တၢ်တကဲအသးက့နီတဘျီဘျီဘၣ်. တၢ်တဘျီညါအံၤဒီး သးဟဲက့ၤကွဲက့ၤကျီၢ်ပနၢ်သ့ၣ်တဖၣ်တန့ၢ်ဘၣ်, ဟဲက့ၤကွဲန့ၢ်က့ၤတစဲးဖိလီၤ. လၢဟဲက့ၤဒၣ်ပှဲၤဒီဒူၣ်ဒီထၢဂၤန့ၣ် ပှၢ်လီၤမၢ်တပှဲၤ ဟဲက့ၤဃုဃုလီၤထံဖဲခီလီၤ တၢ်မၤဒီးကလဲၣ် တၢ်ဒ် မ့ၢ်ဘၣ်က့ၤဧါတက့ၤဘၣ် တယၤဘၣ်လဲၣ်လဲၣ်နၤတၢ်အံၤ, မ့ၢ်လဲၤဒီးဆူညါဒီးကတိၢ်လီၤဒီးတၢ်အၢတၢ်သီဧါ. တမံၤမံၤတမံၤမံၤ သူၣ်ဆံးသးဆံးရ့ဖိဒိၣ်, ဟဲဘၣ်လံဒီး တၢ်နက့ၤဒီးလၢခံဒ်ဒွးတကဲဘၣ်ဝဲဒၣ်, လဲၤဘၣ်လံ, လဲၤဃုညါလၢကတၢၢ်ကတၢၢ်ညါဘၣ်လဲၣ်, မ့ၢ်ကတိၢ်ဒီးယမနုၤလဲၣ်နၤ, တၢ်ဟဲဝံဒီးတၢ်ကစၢ်လၢအဝဲဒၣ် ဘူၣ်တကၤလီၤ. မ့ၢ်တိၢ်လၢဂ့ၤဒီးကိညါ, မ့ၢ်တိၢ်လၢအၢဒီးဘၣ်ယၤယဲလီၤ. အဃိန့ၣ် တမံၤမံၤတမံၤမံၤဒီး ဘၣ်ပာ်ဆူၣ်ထီၣ်သးလီၤ ဖိဒိၣ်, ခါဆူမဲာ်ညါဒီး မ့ၢ်ဘၣ်လဲၤန့ၣ် ဘၣ်ကွၢ်ဆၢၣ်မဲာ်ဘၣ်တၢ်ထီၣ်ဘၣ်ထီၣ်ကိးဒံးဒီဒူၣ်ညါဒံး အဃိန့ၣ် မံၤမံၤဒီး သးမ့ၢ်နီၣ်ဘၣ်လၢသးဖိဒိၣ်တကံၤတဲဝဲဒၣ် ဖိဒိၣ်တကံၤ ဖိဒိၣ်အသ့တဲဝဲဒၣ်အသိးဒီး ပှၤနၤဖါတံၢ် ဖါကၠီပှၢ်ဒီး ဘၣ်ဒီးမ့ၢ်ဟဲက့ၤဒီး နတဲကဟဲက့ၤတုၤစ့ၢ်လဲၣ်နၤ တၢ်တဲအီၤဖိဒိၣ်. ပှၢ်နၤ, ဒ်သိးတၢ်ဆိကမိၣ်ဒုး ခါခါဒုးဟဲက့ၤတုၤလၢအသး ဘၣ်မနုၤဃိလဲၣ် ကစၢ်တဲဝဲဒၣ်ကက့ၤလီၤခံလါဒီး ခံလါဝဲန့ၣ် ကဟဲက့ၤထီၣ်အံၤခံလါဒုး တလၢက့ၤတနွံနွံဘျဲၣ်ဘျဲၣ်ဒုး ယဆိကမိၣ်ဒုးဟဲက့ၤထီၣ်တုၤဒုးဟဲပာ်ကၠိဝဲလံ တဲတဘၣ်ဘၣ်. ဖါတံၢ်မိၤဆိကျီနါတၢ်ဃဲဃဲ, ပှၢ်ဟဲထီၣ်မ့ၢ်တုၤ ဟဲက့ၤထီၣ်မ့ၢ်တုၤ မ့ၢ်ဟဲပာ်ကၠိဝဲဒုးပှၢ်နၤ, မ့ၢ်အါထီၣ်ဒီးလၢဖးကၠီပှၢ်ဒီး ပှၢ်သးနၢၤဒိၣ်တကဲးဘၣ် မ့ၢ်ဖးသီပှၢ်ကၠီပှၢ်ဒီး မၤသးတၢ်သ့တၢ်ဘၣ်အိၣ်အါန့ၣ် သးဖးဒိၣ်မး သးပလၢၢ်ဘၣ်န့ၣ်, အဃိန့ၣ် မၤသးသးကနၢၤတကဲးဖိ, အဃိန့ၣ်မံၤမ့ၢ်ဒီး သးဆိကမိၣ်န့ၣ် ပှၤတၢ်သ့တၢ်ဘၣ်ညါဟဲဃုဝဲကဘၣ်နၤတၢ်တဲ, တၢ်ထံၣ်အီၤသ့တဲအီၤဒီး ကဲလဲၣ်နတဲဘၣ်နၢ်ပၢၢ်လဲၣ် ဟဲဃုဝဲဘၣ်ဒၣ် ပဟဲဒၣ်ဖးအံၤညါန့ၣ်, နတနၢ်ပၢၢ်ဘၣ်ဖိဒိၣ်, တၢ်လၢပှၤကညီအိၣ်ဒီးတၢ်အူတၢ်ပီန့ၣ် လၢသသနၢၣ်န့ၣ် ဃုဝဲဘၣ်လီၤ. အဃိန့ၣ် တလိၣ်သူၣ်ဆံးသးဆံးတ့ၢ်, ခံမံၤတမံၤန့ၣ် မၤယဲၢ်ကဲ, မ့ၢ်ဘၣ်ဃးလၢကျီၢ်ဖိပနၢ်ဖိသ့ၣ်တဖၣ်ဒီးပှၤနၤ, ပဃုလၢလၢဃုတဘၣ်န့ၣ် မံၤမ့ၢ် မုၢ်ဆါခီသ့ၣ်ပလဲၤ မုၢ်နၤခီသ့ၣ်ပလဲၤလီၤ ပလဲၤဃုာ်လၢမုၢ်နၤမုၢ်ဆါယၤနၤ, အိၣ်ဒီးဖါတံၢ်အီသံးတဲအီၤတၢ်န့ၣ် ဘၣ်ကပ့ၤဧါဖါတံၢ်, ကနဲမုၢ်ဆါခီမးန့ၣ် ပလဲၤမုၢ်နၤခီ ပမံအိၣ်ဘှဲသးပတိၢ်တၢ်အၢတၢ်သီန့ၣ် တၢ်လဲၤဒီးမုၢ်နၤမုၢ်ဆါဒီး မုၢ်နၤခီဒီးပလဲၤယဲဒီး မ့ၢ်တိၢ်တၢ်အၢတၢ်သီဒီးတၢ်ဒူတၢ်ကိးန့ၣ်မၤလီၤတကဲလဲၣ်, ထီၣ်ညၣ်ကျိၤတဲမၤအိၣ်ကမဲဒီးဝဲသ့ၣ် ဖီကလီကံဒုၣ်ဝါလီၤဝဲလဲၣ်နၤအံၤ တၢ်တဲအီၤဖိဒိၣ် မံၤမ့ၢ်န့ၣ်ပှၢ်, မ့ၢ်လဲၤကရီလဲၤကရီက့ၤဒီး တၢ်ဖံးတၢ်မၤဝံၤချဲဝဲတစဲးဖိနၤဒၣ်အံၤ, အဃိန့ၣ် ဘၣ်ဆၣ်သနာ်မ့ၢ်လဲၤဒီး ဘၣ်ပလီၢ်သူၣ်ပလီၢ်သးလီၤနၤ, ဘၣ်ဆၣ်သနာ်တလိၣ်ဘၣ်, အိၣ်ဒၣ်ယဲၢ်ယၤမဲာ်သၣ်ချံတဖျၢၣ်တဆံညါဒီး, ကွၢ်တဂၤတကပၤတဂၤတကပၤဒီးဆိကမိၣ် ကဲထီၣ်ယဲၢ်ဒီးနၤ မ့ၢ်ဖါတံၢ်တက့ၤဒၣ် ဒီပုၢ်ဝဲၢ်တဲဖိတဲအါဒီး, ဒီးဖါတံၢ်မိၤဆိတဲဝဲသုးမၤလၢပှဲၤဝံၤလီၤ, တၢ်ပှဲၤပှၤကညီယဲၢ်ညါဒီး မဲာ်ချံဒီးအိၣ်ညါဖျၢၣ်တဆံညါဒီး, ကွၢ်ဒီးတကုၤလီၤသုးဒၣ်တဲအီၤ, ဖါတံၢ်အီသံး တဝဲမၤတဘၣ်ကွၢ်သုသးလီၤ, တဘျီဒီး မ့မ့ၢ်ဖါတံၢ်မိၤဆိဒီး တၢ်တဲအီၤကဲမံၤမ့ၢ်ဒီး တၢ်တနံၤညါအံၤ ပကမံဆိဝဲဒၣ်ဒ် ဆိကမိၣ်ဒ်ကဆီတဒုန့ၣ်တဟဲလၢၤဘၣ်, ပကမံမုၢ်ဝါထီၣ်တုၤမုၢ်ဟဲထီၣ်မး 8 နၣ်ရံၣ် 9 နၣ်ရံၣ်မး ပကစးထီၣ်လွဲၤ, ပကမၤဘှၢဘှၢ ပကဃုဘှၢဘှၢလီၤ, မုၢ်နၤတၢ်ခံးသ့ၣ်ပကလွဲၤလီၤ, အဃိန့ၣ်မံၤမ့ၢ်န့ၣ် ဆိကမိၣ်ဘၣ်ယၤ ဘၣ်န့ၣ်ဘၣ်ဒၣ်တဲအီၤ, ပှၤပမ့ၢ်တဲဒီးလၢဖးကၠီပှၢ်န့ၣ်နီၤ ပကတဲဒၣ်မုၢ်ဆါခီန့ၣ်လွဲၤ, မုၢ်ဘၣ်လီၤန့ၣ်လွဲၤ, မုၢ်ဟါန့ၣ်လွဲၤလီၤနၤ ဖးကၠီပှၢ်န့ၣ်, ပှၤမ့ၢ်ဘၣ်သးမံဒီးမံဝဲပနၢ်ခိၣ်န့ၣ် မံကျၢၤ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 တယၤဘၣ်ဘၣ် မံခ့ဘၣ်တကဲးန့ၣ် မွဲသ့ၣ်မံန့ၣ်လီၤ တၢ်အီၣ်တၢ်အီန့ၣ်ဟဲတုၤယဲၢ်, ဃီတနီၤနီၤဒီးတနာ်နၤ ဘၣ်ဆၣ်သနာ်ဒ်သိးပှၤကသးပှၢ်တနီၤနီၤန့ၣ် လၢကျဲတၢ်အူတၢ်ပီလၢညါန့ၣ် ပှၤဒၢဘီၣ်သိၣ်အိၣ်ဒၢပနၢ်အိၣ်တၢ်ဆၢန့ၣ် ပှၤ တၢ်အူတၢ်ပီမ့ၢ်အိၣ်တနီၤနီၤန့ၣ် နတဲလၢခံခါဒီး ဖိဒံဖိသၣ်တနၢ်ဟူဘၣ်နီတဘျီဒီး ဆိကမိၣ်လၢပှၤတဲကြီသ့ၣ်သ့လီၤ, မ့ၢ်တနာ်ဒီးတၢ်ဂ့ၢ်ကီတအိၣ်ဘၣ်တၢ်တခါန့ၣ်နီၤ, ကနၣ်မုာ်နၢ်ကဲလံ ပာ်ဒ်သိးတၢ်တဲမုာ်နၢ်လီၤ တၢ်ခါတလိၣ်ဟံးန့ၢ်ရ့ဘၣ်, အနီၢ်ကီၢ်တနီၢ်ကီၢ်အဝဲပတဲလီၤတံၢ်တသ့ယဲၢ်ဘၣ်, အဃိန့ၣ် တၢ်တဲမုာ်နၢ်ဝံၤလီၤနီၤ, ပှၤဖးကၠီပှၢ်န့ၣ်ဟဲလီၤနၤ ပှၤဟဲဒီးဟဲ, ဟဲဒီးမ့မ့ၢ်လၢအဝဲသ့ၣ်သ့ၣ်လံဧါန့ၣ် တဲမးမံ, မံမံပမ့ၢ်တဲလၢဖုန့ၣ် မုၢ်ဝါထီၣ်ကဒီးတဘ့ၣ်နၤ, မုၢ်ဝါထီၣ်ဘ့ၣ်န့ၣ် ပူၤအဝဲသ့ၣ်သ့ၣ်ယဲၢ်န့ၣ် မံတပှၢ်တၢၢ်ခံပူၤပံၤနၤ မံမံ 8 နၣ်ရံၣ်ဘျဲၣ်ဘျဲၣ်မးနီၢ်သးနၤ, ဝ့ၢ် နီၢ်သးမုၢ်ဟဲထီၣ်ဖးထီလံဒီး ပှၢ်တဘျီန့ၣ် အဝဲသ့ၣ်သ့ၣ်လွံၢ်ဂၤယဲၢ်န့ၣ် စံၣ်လီၤလံ စံၣ်လီၤဘျီန့ၣ် ဖီအီၣ်တ့ၤအီၣ်ကဒီးတၢ်လံနၤ ဖီအီၣ်တ့ၤအီၣ်မ့ၤအီထံဝံၤဒီး ဘိၣ်ဒီးထၢၣ်ဖိမီၤဖိဝဲဒၣ်ကဲ ဖါတံၢ်မိၤဆိတဲအီၤမံၤမ့ၢ်ဖိဒိၣ်ဧၢ, ပကဖျီလီၤနီၤ ပကမၤဘှီဘှီလဲၤအိၣ်ဘှံးလၢအိၣ်ဘှံးအိၣ်သါလီၤလၢကရီကဒါဘၣ်, ပကဘၣ်လဲၤဒၣ်ဒီဒီနံၤဒီဒီနၤညါတဲဝဲ, တဲကတၢၢ်န့ၣ် ဘိလီၤဖဲန့ၣ် တဂၤတခွဲးခံခွဲး တဂၤတဘ့ၣ်ခံဘ့ၣ် ဝံၤန့ၣ် ထွဲဒီခီၣ်ဒီးဖျီဝဲဒၣ်ဆူညါန့ၣ်လီၤနၤနီၤ. ကဲ နဒီပုၢ်ဒီဝဲၢ်သ့ၣ်ဧၢ, ဘၣ်ဃးလၢဖးကၠီပှၢ်, ဖးကၠီပှၢ် ပှၤကွၢ်ပနၢ်ဖိနၤနီၤ, 28 ကူးနၤနီၤ, တၢ် 28 ကူးန့ၣ် ပကမၤပတုာ်ဆိဝဲကဖဲတစဲးဖိနၤနီၤ ဝံသးစူၤ, အဃိန့ၣ် တဲဒၣ်မ့ၢ်လီၤတိၢ်လီၤတဲာ် ကမူးကမၣ်မ့ၢ်အိၣ်ဒီးဝံသးစူၤ, ကလုၢ်ဒုးဘ့ၣ်သၣ်ဘ့ၣ်သၣ်ဒံး တဘျါမူးမူးနီၢ်နီၢ်န့ၣ်ဘၣ်, ကနၣ်နါကၠိ, မ့ၢ်အမုာ်ဧါ မုာ်ဘၣ်ဒ်တယါတဘၣ်ဘၣ် နဒီပုၢ်ဒီဝဲၢ်သ့ၣ်, အဃိန့ၣ်ဒီး မ့ၢ်ဘၣ်ဃးဒီးလၢ အဝဲဒၣ် channel အသီတဖျၢၣ်န့ၣ် ပှၤကနၣ်တၢ်ဖိလၢမ့ၢ်ဘၣ်သးလဲၤဟ့ၣ်ဂံၢ်ဟ့ၣ်ဘါဒီး လဲၤ subscribe စၢၤသ့ၣ်သ့လီၤ, တၢ် subscribe ဘၣ်သ့ၣ်သ့လီၤ, မ့ၢ်ဘၣ်သးလဲၤကနၣ်ယိယိသ့ၣ်သ့လီၤ. ဘၣ်မနုၤအ channel လၢအသီတဖျၢၣ်န့ၣ် ပလၢတၢ်တဲဒ်လီၢ်လံၤအိၣ်သီအိၣ်လီၤ. အဃိန့ၣ်ဒီး ကွၢ်ဖဲကလီန့ၣ် မ့ၢ်ချုးမ့ၢ်တၢ်ဒီးတနွံန့ၣ်တဖျၢၣ်ဧါ, မ့ၢ်တနွံန့ၣ်တကူးဧါ ခံကူးဧါ ကွၢ်ဖဲကလီလီၤ. မ့မ့ၢ်လၢ FS ဖျၢၣ်ဒ် normal ဒ်န့ၣ် ယပာ်လီၤဒ်န့ၣ် အါဂ့ၤစှၤဂ့ၤန့ၣ် တနွံန့ၣ်လွံၢ်ကူးလီၤ. မ့ၢ်အါဒ်အါအါကတၢၢ်ယဲၢ်ကူး, ယဲၢ်ကူးမ့ၢ်တအိၣ်ဒီးဖဲလွံၢ်ကူးန့ၣ် ဆိဆိကတၢၢ်လီၤ. မ့ၢ်စှၤကတၢၢ်ဒီးဒ်န့ၣ် စှၤကတၢၢ်န့ၣ်သၢကူး တၢ်တဲသၢဖျၢၣ်ဖိလီၤ. အဃိန့ၣ် ဝဲဒၣ်ကဘၣ်နၢ်ပၢၢ်လိာ်သးယဲ ဘျီခီၣ်လၢ တၢ်တချုးတဘၣ်ဘၣ် ဒီးတၢ်အိၣ်ဆူၣ်အိၣ်ချ့ဒီးယဲ ပှၤကနၣ်တၢ်ဖိဂ့ၤ မ့ၢ်သုအိၣ်ဆူၣ်အိၣ်ချ့ နသုဟံၣ်ဖိဃီဖိ ယဟံၣ်ဖိဃီဖိနၤနီၤ. အဃိန့ၣ်ဒ်ပကမၤပတုာ်ဆိဝဲစၢၤပှဲၤပှဲၤလီၤ ပတၢ်ဆၢကတီၢ်ဒုးလၢာ်လံနၤနီၤ. မ်သုကမၤန့ၢ်အီၤကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.